ဟါလၢအဂ့ၤ ဂီၤလၢအဂ့ၤ, န့ၣ်လၢဂ့ၤကိးဂၤဒဲးနီၤ. ယက click ယ computer ဂၤစဲးဖိခိၣ်ဒံး. ကဲ, အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးနီၤ. တနံၤညါအံၤ ကဟဲတဲတၢ်ဂ့ၢ်တၢ်ကျိၤတစဲးဖိ, တၢ်ကစီၣ်, ပမ့ၢ်တဲတၢ်ကစီၣ်န့ၣ်မ့ၢ် တမူတကိးသ့ၣ်တၢ်ဒုးတၢ်ယၤန့ၣ် ပဘၣ်က့ၤ record န့ၢ်လိာ်သးတၢ်လီၢ်လံၤ လၢညါလၢပျၢၤတၢ်ဒုးတဘျီ တၢ်ဒုးခံဘျီ, ပကတဲလိာ်သးတဟါညါအံၤ တစဲးဖိ, ပိာ်ထွဲထီၣ်ခံလၢ Russia Ukraine တၢ်ကစီၣ်, တၢ်ဒုးဖးဒိၣ်နီၤ. တၢ်ဒုးခဲကဲန့ၣ် တၢ်ဒုးဖးဒိၣ်န့ၣ် အိၣ်ဝဲဒၣ် Russia Ukraine, ဒီးလၢ Middle East န့ၣ် တၢ်ဒုးဖးဒိၣ်က့ မ့မ့ၢ်တဲန့ၣ်မ့ၢ်နီၤ လၢအဝဲ Gaza တၢ်ဒုးစ့ၢ်ကီး သနာ်က့တၢ်တခါအံၤန့ၣ် ကလိၤလိၤဝဲဒၣ်ဆူ Russia ဒီး Ukraine တၢ်ဂ့ၢ်တၢ်ပိာ်ထွဲန့ၣ်လီၤ. တဟါညါအံၤန့ၣ် ယကတဲဝဲဒၣ်တၢ်ဂ့ၢ်တခါလၢ အလီၤပလိာ်လိာ်သးလၢ ဟီၣ်ခိၣ်တၢ်ဒုးခံဘျီတဘျီ ကဲထီၣ်သးအဂ့ၢ် ဒီးမ့ၢ်ဟီၣ်ခိၣ်တၢ်ဒုးသၢဘျီတဘျီကကဲထီၣ်ဧါန့ၣ် တသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ် ပကတဲသးတၢ်ဂ့ၢ်တခါလၢ အလီၤပလိာ်လိာ်သးလၢကဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့ၣ်န့ၣ်လီၤ. တချုးလၢပကတဲတၢ်ဂ့ၢ်တခါဘၣ်န့ၣ်နီၤ ပကဘၣ်က့ၤတဲန့ၢ်လိာ်သးလၢအပူၤကွံာ် တဘျီခံတဘျီတစဲးဖိ, ဘၣ်မနုၤဃိလၢပတဲလဲၣ်န့ၣ် ပကသ့ၣ်ညါဝဲဒၣ် အီတၢ်ဃးအဒံးဟီမၢ်နီၤ. ဘၣ်သ့ၣ်သ့ၣ်ခဲကဲန့ၣ်က့န့ၣ် မ့ၢ်ကကဲထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီဧါ. တချုးလၢယကတဲတၢ်တခါန့ၣ်ဘၣ်န့ၣ် ယကတဲဝဲဒၣ်ယတၢ်ဂီၤမူ ယတဟဲကၠီၤဘၣ်. ယကျိတၢ်ဂီၤမူဘၣ်ဆၣ်သနာ်က့ ယပာ်လီၤတန့ၢ်ဘၣ်နီၤ အဝဲ copyright အဃိသတးန့ၣ် ယကဟဲဒုးနဲၣ်ဝဲဒၣ်လၢ information သ့ၣ်တဖၣ်လၢယကတဲဝဲဒၣ်ဟါညါအံၤ. ကဲလါ August 15 သီခဲကအုန့ၣ် ခဲခဲအံၤန့ၣ် 12 သီလံနီၤ, 12 သီယအိၣ်ဟါလီၤခီ, ခဲခဲအံၤန့ၣ် ကဘၣ်ဝဲဒၣ် 5 နၣ်ရံၣ် 3 မံးနံး, ဒီးမ့မ့ၢ်လၢန့ၣ်တခီပၤန့ၣ် မုၢ်ကဝါထီၣ်လံနီၤ, လၢယူရိၤလၢမုၢ်ထီၣ်လၢအ့ရှါလၢန့ၣ်တခီပၤဒီးမုၢ်ကဝါထီၣ်လံ. အန့ၣ်ကခီဝဲဒၣ်လၢ 13 သီလံ, 24, 25 အိၣ်ထဲခံသီဧိၤလီၤ. Donald Trump ဒီး Putin ကထံၣ်လိာ်သးလၢမဲာ်သကိးမဲာ် ဒီးကမ့ၢ်တၢ်ဆိကတၢၢ်တဘျီလၢ ခံထၢတထၢလၢကီၢ်ခိၣ် Donald Trump ထီၣ်ပၢတၢ်န့ၣ် တူၢ်ကီၢ်လိာ်သးဒီး Putin အသီဆိကတၢၢ်ခဲအံၤန့ၣ်လီၤ. လၢမ့ၢ်အပူၤကွံာ်တထၢပၢတၢ်ဒုးထံၣ်လိာ်သးတဘျီဘျီညါ, နာ်က့ပၢတၢ်ခဲခဲတဝီတထံၣ်လိာ်သးနီတဝီဒံးဘၣ် ဒီးကထံၣ်လိာ်သးတဝီဒီးတူၢ်ကီၢ်လိာ်သးလၢတၢ်လီၢ်လၢ Alaska န့ၣ်လီၤ. ဒီးပကတဲသး Alaska တစဲးဖိ, ဘၣ်မနုၤဃိလၢဘၣ်ဃုထၢဝဲတၢ်လီၢ်လၢ Alaska လဲၣ်. အဝဲခီဖျိသးလၢဒီး လၢ Russia အဂီၢ်မ့ၢ်ဂ့ၤ နသ့ၣ်ညါလီၤ Putin န့ၣ် ဘၣ်တၢ်ထုးထီၣ်ဝဲဒၣ် ICJ လံလၢတၢ်လူၤဖီၣ်မ့ၢ်ဧါ, အဝဲကလဲၤခီၣ်ဖဲလဲၣ်ဖဲလဲၣ်န့ၣ် ဘၣ်ယိၣ်အိၣ်ဝဲဒၣ်လၢအဂီၢ်, ဒီးအဝဲဃုထၢဝဲဒၣ်လၢခဲခဲန့ၣ် တၢ်ကစီၣ် confirm ဝဲဒၣ်လၢ Alaska နီၤ. အနီၢ်ကီၢ်န့ၣ် ခီၣ်ထံးခါန့ၣ် ပနၢ်ဟူလၢတၢ်ကစီၣ်တဲဝဲဒၣ်မ့ၢ်ကလဲၤလၢ UAE ဧါ, မ့ၢ်ကလဲၤလၢ Italy, Italy လၢ Rome မး, မ့ၢ်အကလဲၤဝဲဒၣ်လၢ Hungary ဧါ, ဘၣ်ဆၣ်သနာ်က့န့ၣ်နီၤ တၢ်ပူၤတၢ်ဖျဲးလၢအဂီၢ်တအိၣ်ဘၣ် အကလဲၤဖဲလဲၣ်ဖဲလဲၣ်န့ၣ် ဒီးဃုထၢထီၣ်ဝဲဒၣ်လၢ Alaska န့ၣ်လီၤ. ဒီး Alaska ဒီးဖဲဖဲအံၤန့ၣ် တၢ်ကစီၣ်တနီၤနီၤတဲဝဲဒၣ်လၢ အမဲရကၤဟံၣ်ဝါ White House နီၤ ကဃုထၢဝဲဒၣ်တၢ်လီၢ်ဝဲအံၤ, တၢ်ကစီၣ်တနီၤနီၤတဲဝဲဒၣ်လၢ Russia ဃ့ဝဲဒၣ်လၢကဃုထၢတၢ်လီၢ်ဝဲအံၤ, ဒီးကမ့ၢ်ဝဲဒၣ်တၢ်လီၢ်လၢအဘၣ်ကတၢၢ်လၢပှၤခံဂၤလၢာ်အဂီၢ်, ဒီးအဘၣ်ထွဲဘၣ်ဃးဝဲဒၣ်တၢ်စံၣ်စိၤ ဘၣ်ထွဲဘၣ်ဃးဝဲဒၣ်ဒီးဟီၣ်ခိၣ်ဂီၤ ဒီးအဝဲ ပှၤခံဂၤတိၢ်ကီၢ်လိာ်သးလၢ Alaska တၢ်လီၢ်အံၤန့ၣ်နီၤ အိၣ်ဝဲဒၣ်ဒီးအခီပညီဒိၣ်မးယိာ်မး, မ့ၢ်တဲန့ၣ် အခီပညီဖျါဝဲဒၣ်တဘျုးမံၤညါ, တၢတမံၤန့ၣ် နကထံၣ်ဝဲဒၣ်လၢ ကီၢ်ခိၣ် Donald Trump န့ၣ်နီၤ ကွဲဝဲဒၣ် Russia ကီၢ်ခိၣ် ဟဲယီၢ်လီၤဝဲဒၣ်လၢအမဲရကၤကီၢ်ပူၤန့ၣ်လီၤ. တယီၢ်ကကြီဘၣ်နီၤ, ဘၣ်ဆၣ်သနာ်က့န့ၣ် ဟဲယီၢ်ဘၣ်ဝဲဒၣ်အမဲရကၤကီၢ်နီၤ, ပမ့ၢ်တဲလၢ Alaska န့ၣ် ပသ့ၣ်ညါလီၤနီၤ, အဝဲန့ၣ် ဟဲယီၢ်လီၤဘၣ်ဝဲဒၣ်အမဲရကၤကီၢ်န့ၣ်လီၤ. Russia ကီၢ်ခိၣ်ဟဲဝဲဒၣ်ဆူအမဲရကၤကီၢ်န့ၣ်လီၤ, အဝဲတမၤသးကကြီစ့ၢ်ကီးဘၣ်. ဒီးမ့ၢ်ဝဲဒၣ်တၢ်လီၢ်ပူၤဖျဲးလၢအဝဲသ့ၣ်တခါအံၤအဂီၢ်န့ၣ်လီၤ. ဒီးခဲအံၤပကတဲဝဲဒၣ် Alaska ကီၢ်တစဲးဖိမ့ၢ်နီၤ, Alaska ကီၢ်တမ့ၢ်ဘၣ်, Alaska state တဘ့ၣ်လၢ အဆါန့ၢ်ဝဲဒၣ် Russia ဆါန့ၢ်က့ၤဝဲဒၣ်အမဲရကၤအံၤမ့ၢ်နီၤ. ဖဲ 1867 ဖးယံာ်ယံာ်လံနီၤ, တမီၢ်တဘါဒံးဘၣ်. ယကမၤဒိၣ်ထီၣ်စဲးဖိ အဝဲ ကဲ တၢ်တဘ့ၣ်ဟီဒုန့ၣ် အကဲအမဲရကၤနီၤ, တၢ်တဘ့ၣ်န့ၣ် Canada နီၤ, လၢတဘ့ၣ်ကဲ Alaska နီၤ, အကဲဝဲဒၣ်အိၣ်ဝဲဒၣ်လၢအမဲရကၤ မုၢ်နုာ်ကလံၤစိး, တၢ်တဘ့ၣ်ကဲ Alaska ဒီးနမ့ၢ်ကွၢ်လၢဟီၣ်ခိၣ်ဂီၤကဲဟီဒုန့ၣ် အဖျါဝဲဒၣ်ဆံးဆံးဖိဒီး အကဲဘူး ဘူးကကဲဘူးဟီနီၤ, တကဲဘူးတကဲဘူးနာ်က့ အိၣ်တကဲဖိလီၤနီၤ, လၢကကဲဘူးလိာ်အသးဒီး Russia အကီၢ်မိၢ်ပှၢ် လၢပကိးဝဲဒၣ် Siberia တၢ်လီၢ်ဖဲန့ၣ်လီၤ. ဒီးခဲအံၤယကမၤဒိၣ်ထီၣ်ကဒါက့ၤဝဲဒၣ်ဟီၣ်ခိၣ်ဂီၤတဘ့ၣ်အံၤ, အဃိသတးန့ၣ် နကထံၣ်ဝဲဒၣ်တၢ်တပဲအံၤန့ၣ် မ့ၢ်ဝဲဒၣ် Alaska အဃိန့ၣ် နမ့ၢ်ကွၢ်ဝဲဒၣ်အဆၢန့ၣ် အဝဲန့ၣ် ကိးဝဲဒၣ် Bering Sea နီၤ, ဖဲန့ၣ် Bering Strait န့ၣ် ကအိၣ်ဝဲဒၣ်ဖဲ တၢ်လီၢ်လၢ အတကၠီၤစူၤယံၤပသ့ဘၣ် ဒီးပကွၢ်ဟီၣ်ခိၣ်ဂီၤယဲ ပကသ့ၣ်ညါလီၤမ့ၢ်နီၤ. အဃိန့ၣ် ပမ့ၢ်ကွၢ်က့ၤလၢဟီၣ်ခိၣ်ဂီၤဖီခိၣ်န့ၣ်ဒီး မ့ၢ်ဝဲဒၣ် အမဲရကၤ အဝဲဒၣ်တၢ်လီၢ်လၢ ကီၢ်လၢမ့ၢ်ဝဲဒၣ် Russia ဒီးဘူးလိာ်သးကတၢၢ်ဒီးအမဲရကၤကီၢ်န့ၣ်လီၤ. အဃိသတးန့ၣ်ဒီး လၢလီၢ်ခံကတၢၢ်န့ၣ်နီၤ Russia န့ၣ် ကိးဆါန့ၢ်ဝဲဒၣ် အမဲရကၤန့ၣ်လၢ Alaska တဘ့ၣ်အံၤ ဖဲ 1867 လၢက့ dollar ဖဲန့ၣ်ဆၢကတီၢ် အမဲရကၤ dollar နွံဖီခံကကွဲၢ်န့ၣ်လီၤ. 7.2 million နီၤ. ဒီးဆၢကတီၢ်ဖဲန့ၣ်က ခဲခဲအံၤန့ၣ် Alaska န့ၣ် ပှၤနီၣ်ဂံၢ်ကအိၣ်ဝဲဒၣ် around နွံကလီၢ်, နွံကလီၢ်ဖဲန့ၣ် ပှၤ population မ့ၢ်နီၤ ပှၤကမျၢၢ်န့ၣ် တၢ်လီၢ်ခုၣ်မးဖဲန့ၣ် တၢ်လီၢ်ခုၣ်ယံၤကဲအါမး, ဒီးအဝဲ ပှၤအိၣ်ဖဲန့ၣ် အါတက့ၢ်ဆဲးအီၣ်ညၣ်သ့ၣ်မနုၤသ့ၣ်မ့ၢ်နီၤ, ဒီးဖဲဖဲအံၤန့ၣ် အဝဲဆါန့ၢ်ဝဲဒၣ် Ukraine လဲၣ် sorry ဆါန့ၢ်ဝဲဒၣ်အမဲရကၤဖဲဖဲန့ၣ် ကလီၤတဲာ်ဝဲဒၣ်ထဲတ acre န့ၣ် ခံစဲန့ၣ်လီၤ. ခံစဲ dollar နီၤ. ဖဲန့ၣ်ဆၢကတီၢ်လၢ 1867 ဒ်က့ တစဲဒ်အပှ့ၤအိၣ်ဖးဒိၣ်ညါ, ဒီးက့အကကွဲၢ်နွံဖီခံနာ်က့ ပှ့ၤဖးဒိၣ်ညါ, နမ့ၢ်က့ၤထိတီၤလၢခဲခဲဒုး Alaska ဒီတက့ညါဒုး နပှ့ၤလၢနွံဖီခံကကွဲၢ်တန့ၢ်ဘၣ်မ့ၢ်နီၤ. ဒီးဆၢကတီၢ်ဖဲန့ၣ် ဆၢကတီၢ်ဟီဒုးန့ၣ်နီၤ အဝဲဒၣ်ဘၣ်မနုၤဃိလၢ Russia န့ၣ်နီၤ ဘၣ်ဆါန့ၢ်ဝဲဒၣ် အမဲရကၤလဲၣ်နီၤ, အဝဲတဆါန့ၢ်ပှၤဂၤလဲၣ် ဆါန့ၢ်လၢအမဲရကၤနီၤ. ဒီးလၢညါန့ၣ် ပမ့ၢ်က့ၤကွၢ်က့ၤန့ၣ် Russia ဒီးအမဲရကၤတၢ်ရ့လိာ်မုာ်လိာ်ဂ့ၤစီဒီး တၢ် 1970 လၢခါဒၣ် ဘၣ်လိာ်သးလီၤနီၤ, အဝဲ တၢ်ရ့လိာ်မုာ်လိာ် ဘၣ်လိာ်သးကစီဒီး ဒီးက့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် အဝဲဘူးဝဲဒၣ်ဒီးအမဲရကၤ ဒီး Russia န့ၣ် ဘၣ်ယိၣ်ဝဲဒၣ်လၢ အတအဲၣ်ဒိးဝဲဒၣ်လၢ Europe နီၤ. ဆၢကတီၢ်ဖဲန့ၣ်ခါန့ၣ် အဝဲဒၣ် Italy န့ၣ် colonize ဟး colonize တၢ်တီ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 နီၤ, ဟး colonize ပှၤ အဝဲပှၤကီၢ်တက့ၢ်တက့ၢ် လဲၤဟီၣ်တရံးဟီၣ်ခိၣ်ဒီတဘ့ၣ်, ဘၣ်ယိၣ်ဝဲဒၣ်လၢ Italy န့ၣ် ကလဲၤ colonize ဘၣ်ဝဲဒၣ် အတၢ်တက့ၢ်အံၤ, ဒီးအဝဲဆါဆိန့ၢ်ဝဲဒၣ်အမဲရကၤနီၤ. ဒီးခီဖျိသးလၢ တၢ်ကီၢ်ဟီၣ်ခိၣ်ဂီၤနာ်က့န့ၣ် ဘူးဝဲဒၣ်ဒီးအကီၢ်ဒိၣ်စ့ၢ်ကီး, အဝဲတအဲၣ်ဒိးဝဲဒၣ်လၢ အဝဲဒၣ်ဖဲန့ၣ်ဆၢကတီၢ်န့ၣ် Italy British န့ၣ် ကလဲၤ colonize ဘၣ်တၢ်လီၢ်တဖၣ်စ့ၢ်ကီးဘၣ်မ့ၢ်နီၤ. ဒီးခံမံၤတမံၤဟီဒ်န့ၣ် မ့ၢ်ဝဲဒၣ်တၢ်ဒ့ၣ်စၢၤလၢအယံၤလၢအဝဲသ့ၣ်အဂီၢ်နီၤ. အဝဲပမ့ၢ်ကွၢ်လၢအကီၢ်ဒုးဘူးဘၣ်ဆၣ်သနာ်က့နီၤ တဲဝဲဒၣ်လၢ Russia လၢ ဖျါထီၣ်လၢဖါတံၢ်ဂၤ ကဲလၢဟီၣ်ခိၣ်ဂီၤဖျါတတုၤလီၤနီၤ တဲဝဲဒၣ်တၢ်ဒ့ၣ်စၢၤသ့ၣ်တဖၣ်န့ၣ် ယံၤဒိၣ်မးလၢ Russia န့ၣ်နီၤ ကမၤဝဲဒၣ်တၢ်လဲၤတၢ်က့ၤလီၢ်က့ ကလဲၤကွၢ်ထွဲဝဲဒၣ်မ့ၢ်နီၤ. အဃိန့ၣ်န့ၣ် အတၢ် ဒီး Russia ကီၢ်ဒိၣ်န့ၣ်ဧါ, အဃိန့ၣ်ဒီး အတၢ်အဆင်တပြေဘၣ် ဒီးလၢလီၢ်ခံဒီး အဝဲဆါန့ၢ်က့ၤဝဲဒၣ် ကိးဆါန့ၢ်ဝဲဒၣ်အမဲရကၤဒ်သိးပတဲန့ၣ်မ့ၢ်နီၤ. ဆၢကတီၢ်ဖဲန့ၣ်ဒီး မတၤမးတသ့ၣ်ညါဘၣ်လၢ ပှၤသ့ၣ်ညါလၢပှၤလဲၤဆဲးအီၣ်ညၣ် ပှၤလဲၤဖီၣ်အီၣ် အယဲ နဒ်လဲၣ် တၢ်သူလၢအအိၣ်လၢယံၤဂဲၤကျါကျါနီၤ polar bear န့ၣ် ပှၤလဲၤဆဲးအီၣ်ဆၣ်ဖိကီၢ်ဖိလၢအအိၣ်လၢယံၤဂဲၤကျါသ့ၣ်မနုၤမ့ၢ်နီၤ ပှၤတဆိကမိၣ်လၢဖဲန့ၣ်ခါ ပှၤကလဲၤခူၣ်ရ့ၣ်နီၣ် ပှၤကလဲၤခူၣ်တၢ်နီတမံၤဘၣ် တၢ်ထူးတၢ်တီၤနီတမံၤဘၣ်. ဘၣ်ဆၣ်န့ၣ်တုၤလၢခဲခဲအံၤန့ၣ် မ့ၢ်တၢ်အမဲာ်ညါဝဲဒၣ်လၢအမဲရကၤအဂီၢ်လီၤ. ခဲခဲန့ၣ် နကထံၣ်ဝဲဒၣ်လၢ Donald Trump န့ၣ် အတၢ်ဟူးတၢ်ဂဲၤအိၣ်ဝဲဒၣ်လၢ ကွဲဝဲဒၣ် သမူသကိးလၢထံဒိၣ်ကီၢ်လဲၢ်သ့ၣ်တဖၣ်ကဟဲ invest မၤသကိးဝဲဒၣ်စံးဘီယဲလၢအမဲရကၤကီၢ်ပူၤအကျါန့ၣ် ဘၣ်ဃုစ့ၢ်ကီးဒီး အဝဲသ့ၣ်ကလဲၤခူၣ်ဝဲဒၣ် တၢ်ထူးတၢ်တီၤဧါ မ့ၢ်ရ့ၣ်နီၣ်သိအကွၢ်လၢအအိၣ်ဝဲဒၣ်လၢ Alaska တဘ့ၣ်အပူၤန့ၣ် ခဲခဲအံၤန့ၣ်မ့ၢ်နီၤ Donald Trump အဝဲဒၣ်က drill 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 လီၤမ့ၢ်နီၤ ကလဲၤခူၣ်ခူၣ်ခူၣ်ဒၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် တၢ်ထူးတၢ်တီၤအိၣ်ဝဲဒၣ်ဖးဒိၣ်ညါစ့ၢ်ကီးမ့ၢ်နီၤ အဃိန့ၣ် ခဲခဲအံၤဒီးကဲဝဲဒၣ်အမဲရကၤတၢ် ဒီး ကဲထီၣ်ဝဲဒၣ်အမဲရကၤတၢ်ဘၣ်ဆၣ်သနာ်က့န့ၣ်နီၤ မ့ၢ်ဝဲဒၣ်တၢ်လီၢ်ဟီၣ်ခိၣ်ဂီၤတခါလၢအဘၣ်ထွဲဘၣ်ဃးဝဲဒၣ်လၢတၢ်စံၣ်စိၤအပူၤဒီး Russia အဃိန့ၣ် Russia ဃုထၢဝဲဒၣ်တၢ်လီၢ်တခါအံၤ မ့ၢ်ဝဲဒၣ်လၢအကြၢးလၢအဝဲသ့ၣ်အဂီၢ်န့ၣ်လီၤ. ဒီးအဝဲသ့ၣ်သးခုဒိၣ်မး ဒီးပှၤလၢအ host ဝဲဒၣ် တၢ်ထံၣ်လိာ်သကိး တူၢ်လိာ်ဝဲဒၣ်မူးတဘျီအံၤန့ၣ် လၢပှၤ Alaska ကီၢ်ရ့ၣ်ခိၣ် ကီၢ်ရ့ၣ်ခိၣ် state မ့ၢ်နီၤ ကီၢ်ရ့ၣ်ခိၣ် ကီၢ်ဆၣ်ခိၣ်ဖဲန့ၣ်မ့ၢ်နီၤ လၢ အဝဲမ့ၢ်ဝဲဒၣ် Republican Alaska န့ၣ် ကဲဝဲဒၣ် Republican စ့ၢ်ကီးတဝဲဒၣ်မ့ၢ်နီၤ ဒီးမ့ၢ်ဝဲဒၣ်သးခုဒိၣ်မးလၢအဝဲ host ဘၣ်ဝဲဒၣ် တၢ်အိၣ်ဖှိၣ်လၢမ့ၢ်ဝဲဒၣ် Russia ဒီး အမဲရကၤကီၢ်ခိၣ်ခံဂၤကထံၣ်လိာ်သးဝဲတၢ်လီၢ်ဝဲန့ၣ်လီၤ. အဝဲအံၤတခါ ဒီး ကလဲၤဆူမဲာ်ညါတခါနီၤ တဃုထၢဝဲဒၣ်တၢ်လီၢ်လၢအမ့ၢ်ဝဲဒၣ်လၢ Euro နီတခီဘၣ်, တဃုထၢတၢ်လီၢ်လၢအဂၤဘၣ်. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢအဲၣ်ဒိးပာ်ဖျါထီၣ်ဝဲဒၣ်လၢ Russia န့ၣ်နီၤ တဲဝဲဒၣ်အဲၣ်ဒိး ဆှၢဝဲဒၣ်တၢ်ပနီၣ်စ့ၢ်ကီးန့ၣ်ဆူ Euro ထံကီၢ်သ့ၣ်တဖၣ်န့ၣ်လၢ အဝဲအံၤ ယကကတိၤတၢ်ဒီး အမဲရကၤကီၢ်ခိၣ်န့ၣ် တလိၣ်ဘၣ်ဝဲဒၣ်လၢကဘၣ်ပၣ်ဃုာ်ဒီးနသုဘၣ်, တလိၣ်ဘၣ်နသုတၢ်လီၢ်တၢ်ကျဲဘၣ်, တလိၣ်ဘၣ် နသုတၢ်နီတမံၤဘၣ်. ယကတိၤတၢ် direct ဆူ Donald Trump အမဲရကၤကီၢ်ခိၣ်ဒီးတၢ်လီၢ်န့ၣ် ယဃုထၢ direct ဝဲဒၣ်ဆူ အမဲရကၤတၢ်လီၢ်န့ၣ်န့ၢ်ဝဲဒၣ်န့ၣ်လီၤ. Very interesting မ့ၢ်နီၤ. ဒီးတဲဝဲဒၣ်ဒ်အံၤ, ခဲခဲအံၤ ပှၤခံဂၤကတိၤကီၢ်လိာ်သးန့ၣ် လၢအကတပာ်ဝဲဒၣ်ဒီး Zelensky ဘၣ်, ဒီးကတပာ်ဝဲဒၣ်ဒီးပှၤဂုၤပှၤဂၤနီတဂၤလၢအမ့ၢ်ဝဲဒၣ် လၢ Euro တခီပၤ ခိၣ်နၢ်တနီၤနီၤဘၣ်မ့ၢ်နီၤ. ကဲ ဖဲဖဲအံၤန့ၣ် အဝဲ ပကတဲလဲၣ် လၢတၢ်ဒ်အံၤအဖီခိၣ်န့ၣ်ဒီး အဝဲသ့ၣ်ကထံၣ်လိာ်သး တချုးလၢအကထံၣ်လိာ်သး 15 သီလါအီကူးဘၣ်န့ၣ် တဲဝဲဒၣ်ကအံၤ ခဲမုၢ်ဆ့ၣ်နီၤ မုၢ်သၢနံၤလၢမုၢ်နုာ် ခဲမုၢ်ဆ့ၣ် tomorrow Wednesday NATO အခိၣ် EU အခိၣ်တနီၤ ဒီး Zelensky ဒီး Donald Trump ဒီးကီၢ်ခိၣ်ခံ JD Vance အဝဲသ့ၣ်က video call ကတိၤသကိးတၢ် ဆိတချုးလၢ Donald Trump တိကီၢ်လိာ်သးဒီး Putin လၢမဲာ်သကိးမဲာ်လၢ 15 သီဘၣ်န့ၣ်လီၤ. ဒီးတဲဝဲဒၣ်ဒ်အံၤနီၤ Euro န့ၣ် ဘၣ်ယိၣ်ဝဲဒၣ်လၢ Donald Trump န့ၣ် Euro မ့ၢ်ဂ့ၤ NATO မ့ၢ်ဂ့ၤနီၤ ပကတဲတ့ၢ်မးလၢ Ukraine သိၣ်မှံၤသ့ၣ်တဖၣ်န့ၣ် လၢ Euro ခီပၤန့ၣ် ဘၣ်ယိၣ်ဝဲဒၣ်လၢ Donald Trump မ့ၢ်တိကီၢ်လိာ်သးဒီး အဝဲ Putin ထဲခံဂၤဧိၤဒီး Putin ကတဲတၢ်မနုၤကတဲတၢ်မတၤန့ၣ် ဘၣ်ယိၣ်ဝဲဒၣ်လၢ Donald Trump န့ၣ် ကလီၤတဲာ်ဝဲဒၣ်လၢ Putin အထၢၣ်ပူၤ အဝဲဒၣ်ခဲကတၢ်က brainwash အီၤဒီး တကဘၣ်တၢ်လံၣ်ဘၣ်ဖုးလၢ Putin အဃိသတးန့ၣ်ဒီး အဝဲသ့ၣ်ကကိးတၢ်အိၣ်ဖှိၣ်ကတဲသကိးဝဲ ဒီးဒ်န့ၣ်အသိး လၢအမဲရကၤတခီပၤနာ်က့နီၤ ကီၢ်ခိၣ်ကတၢၢ်ကီၢ်ခိၣ်ခံမ့ၢ်ဂ့ၤန့ၣ် ကဘၣ်ကတိၤသကိးဆိဝဲဒၣ် အဲၣ်ဒိးထံၣ်စ့ၢ်ကီးဝဲဒၣ် Ukraine တၢ်ထံၣ် ဒီး Euro အတၢ်ထံၣ်ကလဲၤကလဲၤမ့ၢ်နီၤ တချုးလၢအဝဲကထံၣ်ဝဲဒၣ်လၢမဲာ်သကိးမဲာ် ဒ်သိးပတဲန့ၣ် အနီၢ်ကီၢ်န့ၣ် ပြဿနာ အမိၢ်ပှၢ်န့ၣ်လၢ Russia ဒီး Ukraine အဃိန့ၣ် နကတဲတၢ်မုာ်တၢ်ခုၣ်လၢ Russia ဒီး Ukraine န့ၣ် Ukraine တပာ်ဘၣ်န့ၣ် မ့ၢ်အကကဲထီၣ်ဧါ အဝဲန့ၣ် professional တ professional နီၤ ဒီးသနာ်က့ဒီး ပတသ့ၣ်ညါဘၣ်မ့ၢ်နီၤ အဝဲတၢတပတီၢ်ဒီးကထံၣ်ဝဲ ဘၣ်ဆၣ်န့ၣ် တပတီၢ်န့ၣ် တၢတပတီၢ်န့ၣ် အကမၤဝဲဝံၤတဘျီဃီ တမ့ၢ်တၢ်လၢအညီဘၣ် ကမ့ၢ်ဒ်သိးလၢအခွဲးသူၣ်ခွဲးပျီပှၤစၢၤဝဲဒၣ် တၢ်ထံၣ်လိာ်သးတၢတဘျီဘၣ်သ့ၣ်ခံဘျီသၢဘျီကပိာ်ထီၣ်ခံဒံး မ့ၢ်ခံဘျီသၢဘျီဟီဒုဒီး ကပိာ်ထွဲထီၣ်အခံလၢ Zelensky ပာ်တပာ်တသ့ၣ်ညါဘၣ်မနုၤဃိလဲၣ် Putin တဲဝဲဒၣ်ထီဘိလီၤ ဒီးကီၢ်ခိၣ်ခံလၢအမဲရကၤ JD Vance နာ်က့တဲဝဲဒၣ်လီၤ Putin တဲဝဲဒၣ်သးမ့ၢ်ကတိၤတၢ်မုာ်တၢ်ခုၣ်န့ၣ် တမ့ၢ်ဝဲဒၣ်လၢ Ukraine အကီၢ်ခိၣ်ခဲအံၤတဂၤနီတဘျီဘၣ် ဒီးသးတကတိၤတၢ်ဒၣ်ဆူ Ukraine ကီၢ်ခိၣ်နီတဘျီစ့ၢ်ကီးဘၣ် အဝဲတဲဝဲဒၣ်ဒ်န့ၣ်ထီဘိလီၤ အဃိန့ၣ် အဝဲဃ့ကတိၤတၢ်ဒီးထဲ Donald Trump ခံဂၤန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒ်န့ၣ် လၢတၢ်ဘၣ်ယိၣ်ဘၣ်ဘှီဝဲဒၣ်ဒ်အံၤအဖီခိၣ်လၢခဲကအုပှၤခံဂၤကလဲၤတိၤသကိးတၢ်ဒီးကတဲတၢ်မနုၤတၢ်မနုၤ ဝံၤဒီးကဟဲက့ၤဒီးလၢအဝဲဒၣ် Ukraine အိၣ်ဒီးကတဲ Ukraine အံၤ နဘၣ်မၤကဲကဲကဲဆဲးလီၤမံၤ လၢ Ukraine အတသ့ၣ်ညါထွဲတၢ်နီတမံၤ အဝဲဒၣ်တအၢၣ်လီၤတၢ်နီတမံၤဘၣ်ဒီး Ukraine တဲဝဲဒၣ်လံၤတက့ၢ်လံမ့ၢ်နီၤ ပှၤထံၣ်လိာ်သးခံဂၤလၢယတပာ်ဘၣ်ဒီး အဝဲသုကမၤဒုသုကမၤတၢ်မတၤ မ့ၢ်တပာ်ဒီးယတၢ်ထံၣ်ယတၢ်ဆၢတဲာ်ဘၣ်န့ၣ် ယတတူၢ်လိာ်ဘၣ်လၢၤတက့ၢ်န့ၣ်လီၤ. ဒီး Euro ကီၢ် 27 ဘ့ၣ်လၢ Euro member ထံကီၢ်လၢအအိၣ်ဝဲဒၣ် 27 ဘ့ၣ်လၢ 26 ဘ့ၣ်ခဲခဲန့ၣ် အဝဲသ့ၣ်ထံၣ်ဝဲဒၣ်တၢ်ထံၣ်တမံၤဃီလၢ ကြၢးပာ်ဝဲဒၣ်ဒီး Zelensky ကစီဒီး ဘၣ်မနုၤဃိလဲၣ် တၢ်နကလဲၤတဲတၢ်မုာ်တၢ်ခုၣ်လၢပှၤခံဂၤဝဲပာ် နလဲၤတဲန့ၢ်အီၤလဲၤလဲၤအီၤဒုဒီး တသ့စ့ၢ်ကီးဘၣ်မ့ၢ်နီၤ တဲဝဲဒၣ်လၢ Ukrainian ပှၤ Ukraine ဖိဒီး Ukraine ထံကီၢ်အိၣ်ဝဲဒၣ်ဒီးအဘူၣ်အတီၢ် အတၢ်သဘျ့လၢကဆၢတဲာ်ဒၣ်ဝဲ အကစၢ်တၢ်ဆၢတဲာ်ဒၣ်ဝဲ မ့မ့ၢ်လၢလဲၤဆၢတဲာ်ဆၢတဲာ်နီၤ နမၢအဝဲမၤထွဲပိာ်နခံန့ၣ် Euro ထံကီၢ် 26 ဘ့ၣ် member ထံကီၢ် 26 ဘ့ၣ်န့ၣ် တထံၣ်ဃုာ်ဝဲဘၣ် ဒီးထဲဒၣ်လၢ Hungary တဘ့ၣ်လီၤ တပာ်ဖျါထီၣ်အတၢ်ထံၣ်ဘၣ် အဝဲန့ၣ် take side လၢ Russia မ့ၢ်တၢ်လၢ Hungary န့ၣ် အါတက့ၢ် အဝဲအိၣ်ဃူလၢ Russia တခီပၤအါစဲးဖိ အန့ၣ်တခါနီၤ ဒီးအဃိန့ၣ်ဒီး ပကကွၢ်ဝဲဒၣ်ခဲမုၢ်ဆ့ၣ်ကအု ပှၤတဒူၣ်န့ၣ် မ့ၢ်ထံၣ်လိာ်သးဝံၤ လၢ video call ကတဲတၢ်မနုၤလဲၣ် ပမ့ၢ်ဘၣ်န့ၢ်တၢ်ကစီၣ်ဒီး မ့ၢ်လီၤဆီမ့ၢ်အိၣ်ပကတဲလိာ်သး ဒီးလၢခဲကအု 15 သီ Putin ဒီး Trump မ့ၢ်ထံၣ်လိာ်သးဒီး ကတဲတၢ်မနုၤလဲၣ် ပကကွၢ်ဒီးတထံၣ်ဒီး ဘျီဒီးတၢ်လီၤဆီမ့ၢ်အိၣ်ဒီး ပကတဲလိာ်သးဒီး ဒီးလီၤတံၢ်လံကလဲၤဖီၣ်လိာ်စုကနိးဆဲးလိာ်သးဒီး ကလီၤဝဲဒၣ်လၢတဒ်စး ကလီၤဝဲတၢ်ကစီၣ်ဒိၣ်ဒိၣ်ထၢလီၤ မ် ceasefire ကဲထီၣ်ကဲထီၣ်ဒီး ပတသ့ၣ်ညါဘၣ်မ့ၢ်နီၤ သနာ်က့န့ၣ်နီၤ ဖဲလၢ August လါ August 11 သီ မဟါကအုတနံၤနီၤ အဝဲ Donald Trump ဒီး လီၢ်ခံအိၣ်ဝဲဒၣ်ဒီးအပှၤတဘျုးဂၤညါ ဖဲန့ၣ် Pete Hegseth တပာ်က့ၤ ကတိၤလီၤတၢ်လၢဟံၣ်ဝါ ကတိၤတၢ်တဘျုးမံၤညါနီၤ ကတိၤဘၣ်ဃးစ့ၢ်ကီးဝဲဒၣ်တၢ်အိၣ်သးလၢကီၢ်အမဲရကၤကီၢ်ပူၤ တၢ်တတီၤညါအံၤ တပတဲတၢ်ကစီၣ်လၢအမဲရကၤကီၢ်ပူၤအါအါဘၣ် ယတဲ Donald Trump ဘၣ်ဆၣ်သနာ်က့ ယတဲဘၣ်ဃးဝဲဒၣ်လၢ global Donald Trump ဒီးပှၤလၢအတၢ်ချၢသ့ၣ်တဖၣ်ဒီးထံခိၣ်ထံကီၢ်ဂၤလီၤမ့ၢ်နီၤ မ့မ့ၢ်လၢအမဲရကၤကီၢ်ပူၤလိၤလိၤတၢ်မနုၤတၢ်မတၤသ့ၣ်တဖၣ်န့ၣ် ယတပတဲအါ ယတပကွၢ်စ့ၢ်ကီးအါဘၣ် သနာ်က့လၢအဝဲတဲလီၤတၢ်အခါန့ၣ် တၢ်ဂ့ၢ်တဘျုးမံၤနီၤ ခဲခဲလၢယကတဲဝဲဒၣ်တမံၤလိၤလိၤလၢ အဘၣ်ထွဲဝဲဒၣ်ဒီး swapping land မ့ၢ်နီၤ လၢဘၣ်ထွဲဘၣ်ဃးဝဲဒၣ်လိၤလိၤလၢအဝဲတဲဝဲဒၣ်ကထံၣ်လိာ်သးဒီး Putin တခါန့ၣ်လီၤ. ဒီးဒ်သိးယတဲန့ၣ် ဒ်သိးယတဲန့ၣ်မ့ၢ်နီၤ Trump တဲဝဲဒၣ်လၢ swapping land, Trump အ swapping land အတၢ်ကတိၤတခါအံၤန့ၣ် အလီၤတိၢ်လီၤဆီမး, ဒီးဒ်သိးပတဲဝဲဒၣ် swapping land န့ၣ် ဆီတလဲကီၢ်မ့ၢ်ဧါ, နဟ့ၣ်ယၤ, ယဟ့ၣ်နၤ ယကီၢ်တက့ၢ်, နဘၣ်ဟ့ၣ်ယၤတက့ၢ်မ့ၢ်ဧါ, ယဟ့ၣ်နၤတခါ နဘၣ်ဟ့ၣ်ယၤတခါ, ဘၣ်ဆၣ်နာ်က့ Trump တဲဝဲဒၣ် swapping land အခီပညီခဲအံၤန့ၣ် တဲဝဲဒၣ်လၢသးမ့ၢ်ထံၣ်လိာ်သးဒီး Putin ခဲကအုန့ၣ် သးကတိၤတၢ်ဒီးထဲခံမံးနံးန့ၣ် ခးဝဲ ခးကဲဘၣ်လီၤမ့ၢ်နီၤ, ဒွးဝဲတယာ်ဝဲဘၣ်လီၤ. ဒီးသးကတဲဝဲဒၣ် Putin န့ၣ်လၢ ဟ့ၣ်လီၤဝဲဒၣ် Ukraine ဟ့ၣ်လီၤက့ၤဝဲဒၣ် Ukraine ကီၢ်တနီၤ, ဟ့ၣ်လီၤက့ၤဝဲဒၣ် Ukraine ကီၢ်တနီၤနီၤ, အဝဲန့ၣ် ဟ့ၣ်လီၤက့ၤ Ukraine အကီၢ်နီၤ, တမ့ၢ်ဝဲဒၣ်ဟ့ၣ်ဝဲဒၣ် Russia အကီၢ်တနီၤဆူ Ukraine တမ့ၢ်ဘၣ်. ဒီးအဝဲလၢ ပမ့ၢ်တဲတဲန့ၣ် အိၣ်ကီၢ်ရ့ၣ်လွံၢ်က့ ယဲၢ်က့ဃုာ်ဒီး Crimea မ့ၢ်ဧါ တၢ်သ့ၣ်တဖၣ်န့ၣ်န့ၣ် လၢ Russia ထီၣ်ဒုးန့ၢ်ဝဲတခါန့ၣ်န့ၣ် Russia မ့ၢ်တန့ၢ်ဝဲဒၣ် 100% ဘၣ်ဆၣ်သနာ်က့န့ၣ် Russia ကဘၣ်န့ၢ်ဝဲဒၣ် တဝး စးထီၣ်လၢ Luhansk Donetsk, Luhansk Donetsk န့ၣ် ပှၤ Russia ဖိအိၣ်အါမး အိၣ်ဒီဒူၣ်လီၤ. ဒီးဒ်သိးလၢ Crimea န့ၣ်က့န့ၣ် ပှၤ Russia အိၣ်ဝဲဒၣ်အါမး Russia အသွံၣ်အထံသ့ၣ်တဖၣ်န့ၣ်မ့ၢ်နီၤ. ဒီးပှၤအိၣ်ဝဲဒၣ်သၢကလုာ်လၢ Crimea န့ၣ် အိၣ်ဝဲဒၣ် Ukraine တကလုာ် အဝဲတကလုာ်ကိးဝဲမ့ၢ်ယဲလဲၣ် သးပ့ၤနီၣ်လံ ဒီးအဝဲတကလုာ်န့ၣ်ကဲဝဲဒၣ် Russia ဒီး Sovereign land နီၤ တၢ်ဆီတလဲဝဲဒၣ်ကီၢ် တၢ်ဆီတလဲဝဲဒၣ်ဟီၣ်ခိၣ်န့ၣ် စံးတၢ်န့ၣ်ဒီး Trump န့ၣ် တဲဝဲဒၣ်လၢ အတဲဝဲဒၣ်တဘျုးဘျီညါတၢ်တခါလၢအပူၤကွံာ်ပတဲလိာ်သးမ့ၢ်နီၤ Russia ဒုးတၢ် လဲၤဒုးတၢ်ခဲကဲလၢ Ukraine အသံအဆါအသုးမ့ၢ်နီၤ ဒီးတၢ်ဆၢကတီၢ်သ့ၣ်တဖၣ်န့ၣ် ခီဖျိတၢ်လီၢ်လၢ အထီၣ်န့ၢ်ဝဲဒၣ်လွံၢ်က့ ယဲၢ်က့သ့ၣ်တဖၣ်န့ၣ် လၢအပၢဝဲဒၣ်ဃုာ်ဒီး Crimea ခဲန့ၣ် အကဲဝဲဒၣ် Russia တၢ်လံ အဲၣ်ဒိးစံးဒ်လဲၣ်ဒ်လဲၣ် ပှၤထီၣ်န့ၢ်လီၤကဲပှၤတၢ်လီၤ ပှၤပာ်ပနီၣ်ပှၤပနီၣ်ဘၣ်ဆိ ဒ်သိး Russia နာ်က့န့ၣ် ပှၤပာ်ပနီၣ်န့ၢ်ယၤပာ်ပနီၣ် ယထီၣ်န့ၢ်ယဆ့ၣ်နီၤဘျီန့ၣ် အကဲယတၢ်လီၤ ယပၢယဆီလီၤယနီၣ်တယၢ် ယခိၣ်ယနၢ်ဘျီဒ်န့ၣ် အဝဲန့ၣ်ယတၢ်လီၤ ဒီးကဲယတၢ်လံ အဃိသတးန့ၣ် ခဲခဲလၢ Sovereign land စံးဒၣ်န့ၣ်နီၤ Russia ကဟ့ၣ်လီၤဝဲဒၣ် Ukraine ကီၢ်ဘၣ်သ့ၣ်ခံဘ့ၣ်ဧါနီၤ ကီၢ်ရ့ၣ်ခံဘ့ၣ်ဧါ လၢတနီၤမ့ၢ်နီၤ တနီၤန့ၣ် ဟ့ၣ်လီၤဝဲဒၣ် Ukraine ဒီးတနီၤ Ukraine ဒၣ်န့ၣ် ကဘၣ်ဟ့ၣ်ဝဲဒၣ် Russia န့ၣ်လီၤ. အဲၣ်ဒိးတဲဝဲဒၣ်လၢတၢ်လွံၢ်က့လၢ အခံက့လၢဟ့ၣ်လီၤက့ၤ Ukraine န့ၣ် အကဲဝဲဒၣ် Russia တၢ် ဒီး Russia န့ၣ် ဟ့ၣ်လီၤဝဲဒၣ် Ukraine န့ၣ်လီၤ. ဘၣ်ဆၣ်သနာ်က့ တမူသကိးသ့ၣ် ပမ့ၢ်က့ၤကွၢ်လဲၤကွၢ်က့ၤန့ၣ် အတမ့ၢ်ဝဲဒၣ် Russia တၢ်ဘၣ်နီၤ ကဲဝဲဒၣ် Ukraine တၢ်လီၤ. ဘၣ်ဆၣ်ဖီပသးလၢအဲၣ်ဒိးစံးဝဲဒၣ်လၢ Russia ထီၣ်န့ၢ်ဒုးန့ၢ်ပၢဘၣ်အဃိန့ၣ် ကဲအတၢ်လံ ခဲကဲန့ၣ် ယတၢ်န့ၣ် ယဟ့ၣ်လီၤနၤခံက့ အဝဲခံက့ဒီးအသၢက့န့ၣ် ဒီးအဝဲ Crimea တက့န့ၣ် နဘၣ်ဟ့ၣ်လီၤယၤန့ၣ် အဝဲန့ၣ် fair fair န့ၣ်လီၤ. အဝဲန့ၣ်မးဒီး ကဒုးအိၣ်ထီၣ်ဝဲဒၣ် ceasefire တၢ်မုာ်တၢ်ခုၣ်ကသ့ဝဲဒၣ်န့ၣ်လီၤ. အတၢ်ဆီတလဲဟီၣ်ခိၣ်နီၤ တၢ်ဆီတလဲဝဲဒၣ် ပတတဲလၢကီၢ်ဘၣ်နီၤ ခီပညီ land swapping မ့ၢ်နီၤ တၢ် exchange ဝဲဒၣ် swapping န့ၣ်လီၤ. အဃိန့ၣ် မ့မ့ၢ်လၢပှၤဂၤတၢ်ဆိကမိၣ်ဒုးကဲလဲၣ်တသ့ၣ်ညါဘၣ်နီၤ နာ်က့ပကွၢ်န့ၣ်ဖျါရှဲရှဲလီၤ. တၢ်လွံၢ်က့ဂ့ၤ တၢ်ယဲၢ်က့န့ၣ် Ukraine တၢ်လဲၤလၢ Russia လဲၤဟံးတၢ်လီၤ. ဘၣ်ဆၣ်န့ၣ် ခီဖျိသးလၢအဲၣ်ဒိးတဲဝဲဒၣ်လၢ Russia ထီၣ်န့ၢ်လၢအကဲ Russia တၢ် သနာ်က့န့ၣ် ကဲ Russia တၢ်လံခဲန့ၣ် Russia ကဟ့ၣ်လီၤနၤခံက့ အဝဲခံက့ဒီးအဝဲလွံၢ်က့န့ၣ် ဟ့ၣ်လီၤဝဲဒၣ် Ukraine ဟ့ၣ်လီၤဝဲဒၣ် Russia အဝဲန့ၣ် fair fair န့ၣ်လီၤ. ဘၣ်ဆၣ်သနာ်က့န့ၣ် Ukraine တတူၢ်လိာ်ဘၣ်. တၢ်န့ၣ်တမ့ၢ် Russia ကီၢ်န့ၣ် ဟ့ၣ်ယၤန့ၣ် ယကစၢ်ကီၢ်ဒီး ဟ့ၣ်က့ၤယကစၢ်တၢ်လီၤဒီး မ့ၢ်ဧါ. ဒီးယကဘၣ်ဟ့ၣ်အီၤဒီးခံက့သၢက့န့ၣ်ဒီး အဟံးတၢ်လီၤဒီး Ukraine နာ်က့ဒီး အိးထီၣ်ကျၢၢ်လီၤ တထံၣ်လီၤလီၤလီၤ တဟ့ၣ်ဝဲဒၣ်နီတစဲးဘၣ်ဒီး ဒီးအသိၣ်မှံၤလၢ Euro နာ်က့န့ၣ် တဟ့ၣ်ဂံၢ်ဘါစ့ၢ်ကီးလၢကဘၣ်ဟ့ၣ်စ့ၢ်ကီးဘၣ်. ဘၣ်မနုၤလဲၣ် Euro န့ၣ် မၤလိန့ၢ်ဝဲဒၣ်တၢ်မၤလိဒီဒူၣ်ဒီထၢ ဟီၣ်ခိၣ်တၢ်ဒုးတဘျီ ဟီၣ်ခိၣ်တၢ်ဒုး အဘူးကတၢၢ်ဟီၣ်ခိၣ်တၢ်ဒုးခံဘျီတဘျီ မ့ၢ်ဂ့ၤမ့ၢ်နီၤ မၤလိန့ၢ်ဝဲဒၣ်တၢ်လီၤဒူၣ်ဒီထၢလံလၢ အနာ်အီၣ်ဝဲဒၣ်ပှၤအၢပှၤသီတဘူၣ်ဘၣ်. ပှၤလၢအဂုၤပှၤထံပှၤကီၢ်န့ၣ် အဝဲသ့ၣ်နာ်အီၣ်ဝဲဒၣ်တဘူၣ်ဘၣ်. အဟ့ၣ်ဝဲဒၣ်ဘူးကတၢၢ်လၢညါ Hitler မ့ၢ်ဂ့ၤဒီး ခဲခဲလၢ Russia လဲၤဒုးဝဲဒၣ် Ukraine မ့ၢ်ဂ့ၤန့ၣ် အဝဲဒၣ်တၢ်ဂ့ၢ်တခါလၢအလီၤပလိာ်လိာ်သး ပကတဲလိာ်သးမ့ၢ်နီၤ. ယကအုစဲးဖိ ခဲယကတဲဝံၤဝဲဒၣ်တၢ်တခါအံၤ ဒီးဖဲဖဲအံၤန့ၣ် အဝဲ ပကတဲလဲၣ် ပမ့ၢ်တဲလၢဟ့ၣ်လီၤဝဲဒၣ်ဟီၣ်ခိၣ် ဟ့ၣ်လီၤဝဲဒၣ်ကီၢ်တနီၤဆူ Russia အစုပူၤ ခီဖျိသးလၢ ဒုး Russia တနုာ်လီၤဘၣ်န့ၣ် က့ၤကွၢ်တၢ်ဒိလၢညါ Finland နီၤ. အဝဲတၢ်တခါန့ၣ် အဝဲအလီၤဆီတစဲးဖိ တၢ်အိၣ်သးတဒ်သိးဘၣ်. လၢအဝဲ Finland ဟ့ၣ်လီၤဝဲဒၣ် အကီၢ်တနီၤတစဲးဖိ ဖဲအကီၢ်ဆၢလၢ Russia လီၢ်ကီဝဲ တၢ်လၢ Russia န့ၣ်မ့ၢ် အဝဲအလီၢ်ကီပှၤတၢ်လီၢ်န့ၣ် အလီၢ်ကီဝဲ တၢ်လီၢ်လၢအလီၢ်ကီတခါန့ၣ်လီၤ. တၢ်လီၢ်လၢအရ့ဒိၣ်လီၤ. တၢ်လီၢ်လၢအဂ့ၤလီၤ တၢ်လီၢ်လၢအဘၣ်လီၤ. ဒီးအဝဲဖဲဖဲန့ၣ် Finland န့ၣ် ဟီဒုး ပကတဲတ့ၢ်မးလၢဟ့ၣ်လီၤဝဲဒၣ် Russia န့ၣ် အတမ့ၢ်လၢမတဂၤမးဟဲဆၢတဲာ်န့ၢ်အီၤဘၣ် ပှၤမၢန့ၢ်ဆူၣ်အီၤတမ့ၢ်ကဲဘၣ်. ဒုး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 တကဲလၢၤဘၣ် ဒီးသ့ၣ်ညါဝဲဒုးတန့ၢ်လၢၤဘၣ် ဒုးတကဲလၢၤဘၣ် ဒုးတနုာ်လၢၤဘၣ် တလီၤဆီလၢၤဘၣ် လီၢ်ကီဒီးဟ့ၣ်လီၤညီဆီဘၣ် ဆူၣ်ဘၣ်ဒီးဒီၣ်တဲာ်န့ၢ်ဝဲဟ့ၣ်လီၤလၢ တဘၣ်ဒုးလိာ်သးလၢၤဘၣ်ဒီးတဒုးဝဲဘၣ်တုၤခဲခဲန့ၣ် ဆူၣ်မဲာ်ညါကဒုးဒီးပတသ့ၣ်ညါဘၣ်မ့ၢ်နီၤ. အဃိန့ၣ် အဝဲန့ၣ်ဟးဒ်လၢပကတဲတ့ၢ်မးလၢ Finland ဒၣ်ဝဲအကစၢ်ပဒိၣ်ပပှၢ်ခိၣ်နၢ်ဒၣ်ဝဲ ကစၢ်ဆၢတဲာ်ဝဲဒၣ်လၢအမၤတပ့ၢ်လၢၤဘၣ်ဒီးဟ့ၣ်လီၤညီဆူၣ်ဘၣ်. မ့ၢ်ဒ်သိးလၢ Ukraine တၢ်အိၣ်သးခဲဒီးတမ့ၢ်ကဲန့ၣ်ဘၣ်မ့ၢ်နီၤ Ukraine ဒုးတဟ့ၣ်ဘၣ်လီၤ. ဘၣ်သ့ၣ်သ့ၣ်လၢဒုးတကဲလၢၤဘၣ် ပှၤတမၤစၢၤနီၣ်လၢ ကပိာ်ထီၣ်ဝဲဒၣ် Finland ခံ ကျဲတဘိဃီဒီး Finland သ့သ့ဧါဒီး ပတဲတဘၣ်စ့ၢ်ကီးဘၣ် လၢလီၢ်စဲခဲတဖျါသးလၢ တမၤဒံးဘၣ် ကဒုးဒံး ပှၤဘၣ်မၤစၢၤယၤဒံး ယတဟ့ၣ်နီတက့ၢ်ဘၣ် ဘိစၢ်ကဲန့ၣ်မ့ၢ်န့ၣ် ဒီးနကလဲၤဆၢတဲာ်န့ၢ်ယၤလၢယၤယဘၣ်ဟ့ၣ်တၢ်ဝဲအံၤ ဒီးတၢ်တခါအံၤလၢ Russia ဟံးဝဲဒၣ်န့ၣ်ဒီး ကဲဒၣ်ဒီးဟ့ၣ်က့ၤယၤယဲန့ၣ် တတူၢ်လိာ်ဝဲစ့ၢ်ကီးဘၣ်. အဝဲန့ၣ်ဒီးပဘၣ်အိၣ်ခိးကွၢ်လၢတၢ်နီၢ်ကီၢ်လၢ NATO ကီၢ်လိာ်သးခဲကအုမ့ၢ်နီၤ လီၢ်စဲခဲအဝဲသ့ၣ် drive ပာ်ဃာ်ဝဲကဲကဲကဲန့ၣ် သနာ်က့ခဲမုၢ်ဆ့ၣ်အီၤန့ၣ် အဝဲသ့ၣ်ကတိၤသကိးတၢ်ဒ် လၢကပာ်ဝဲဒၣ်ဒီး Euro ကဘၣ်သ့ၣ်ညါထွဲနီၤ NATO ကဘၣ်သ့ၣ်ညါထွဲ တၢ်သ့ၣ်တဖၣ်န့ၣ်မ့ၢ်နီၤ ဒီးခဲအံၤကလဲၤဝဲဒၣ်ဆူ တၢ်ဂ့ၢ်တခါလၢ Euro ဘၣ်ယိၣ်ဘၣ်ဘှီတၢ်ဒိၣ်မးလၢ တဘၣ်နာ်အီၣ်ပှၤအၢပှၤသီဘၣ်, တဘၣ်နာ်အီၣ်ဝဲဒၣ်ပှၤဂုာ်န့ၢ်ဆူၣ်ပျိၤန့ၢ်ဆူၣ်ဝဲဒၣ်ပှၤထံပှၤကီၢ်ဒ်သိး Russia ဘၣ်. ခီဖျိသးလၢအဝဲသ့ၣ်တဲဝဲဒၣ်နီၤ အဝဲဒုးဖုသံၣ်နီၣ်ထီၣ်ဝဲဒၣ် Donald Trump လီၤ က့ၤမၤဝဲဒၣ် homework က့ၤဖးက့ၤတၢ်စံၣ်စိၤ က့ၤဃုက့ၤ ဘၣ်ဆၣ်သနာ်က့န့ၣ် မ့ၢ်က့ၤကွၢ်က့ၤဒီး တၢ်လၢအကဲထီၣ်သးလၢဟီၣ်ခိၣ်တၢ်ဒုးတဘျီခံဘျီ တၢတဘျီဟီဒ်န့ၣ် globally နီၤ internationally သနာ်က့ခံဘျီတဘျီန့ၣ် အဝဲစးထီၣ်သးလၢ Europe အါတစဲးဖိနီၤ မ့မ့ၢ်လၢတၢတဘျီဟီဒ်န့ၣ် ကဲဝဲဒၣ်လၢ globally internationally ဒီးလၢ Europe ယီၤ လၢ Asia ယီၤ လၢ Africa ယီၤ လၢ Middle East ယီၤ ဒီဒူၣ်ဒီထၢလီၤ. သနာ်က့ခံဘျီတဘျီဒီး အဝဲစးထီၣ်သးလိၤလိၤလၢ Europe လီၤမ့ၢ်နီၤ. အဃိန့ၣ်ဒီးတဲဝဲဒၣ် Trump န့ၣ် လဲၤက့ၤကွၢ်ဒါက့ၤ မနုၤမတၤ အဃိန့ၣ် ခီပညီဘၣ်ပလီၢ်သးမ့ၢ်နီၤ တဘၣ်လီၤတဲာ်ဝဲဒၣ်လၢ ခီပညီပှၤအၢပှၤသီ အတၢ် ပကတဲလၢ အတၢ်ရဲၣ်တၢ်ကျဲၤ တၢ်ကူၣ်အဖီလာ်ဘၣ်မ့ၢ်နီၤ ဒ်သိးလၢခဲကဲပတဲဝဲဒၣ် swap land နီၤ ကဲခဲကဲဒီး မ့ၢ်ယါတဲဝဲဒၣ် Luhansk Donetsk န့ၣ် ပှၤ Russia အိၣ်ဒီဒူၣ် ပှၤ Russia သ့ၣ်တဖၣ်န့ၣ် လိၣ်ဘၣ် Putin communist ကလဲၤပၢအီၤ တမံၤဃီဒီး Crimea လၢညါကအုန့ၣ် Crimea န့ၣ် ပှၤ Russia အိၣ်ဒီဒူၣ် ဒီးတဲဝဲဒၣ်လၢပှၤ Crimea Russia သ့ၣ်တဖၣ်န့ၣ် လီၢ်ကီဝဲဒၣ်လၢ Putin ကလဲၤပၢအီၤ ဒ်သိးပတဲန့ၣ် Crimea တဘ့ၣ်န့ၣ် အခီၣ်ထံးဂၤဒီးကဲဝဲဒၣ် Soviet တၢ် ဘၣ်ဆၣ်လၢလီၢ်ခံန့ၣ် ကစီၤပၤဟ့ၣ်လီၤဝဲဒၣ်ဆူ အဝဲဒၣ် Ukraine ဒီးကဲ Ukraine တၢ် draw line တၢ်လၢ draw line တၢ်လၢ draw line န့ၣ် ပှၤနီၤလၢနၤထံဆၢကီၢ်ဆၢမ့ၢ် အဝဲန့ၣ်ကီၢ် အဝဲန့ၣ်ကီၢ် အိၣ်တၢ်ပာ်ပနီၣ်လၢဟီၣ်ခိၣ်ချၢဒီဖျၢၣ် အိၣ်လၢဟီၣ်ခိၣ်ဂီၤပူၤ နမ့ၢ်ဒွးလၢယပှၤအိၣ်ဖဲ ယပှၤအိၣ်ဖဲ ယကလဲၤပၢဒုးန့ၣ် draw line ကျါန့ၣ် ခီပညီတအိၣ်လၢၤဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် ပှၤလၢမ့ၢ်ဘၣ်သးဒုးတရၢဒီးဒုးလီၤ. ပှၤလၢမ့ၢ်ဘၣ်သးခးတရၢဒီးခးလီၤနီၤ. သနာ်က့ခီဖျိသးလၢ draw line န့ၣ် ပာ်ပနီၣ်လီၤတံၢ်လီၤဆဲးလီၤ. အဝဲ Ukraine တၢ် အဝဲ Russia ကီၢ် အဝဲမတၤတီၢ် ဘၣ်ဆၣ်သနာ်က့န့ၣ် draw line န့ၣ် Russia တခဲဘၣ်. Russia တဲဝဲဒၣ်ယပှၤကလုာ်အိၣ်ဖဲန့ၣ် ယပှၤကလုာ်အိၣ်လၢနကီၢ်ပူၤ အဃိန့ၣ် ခဲကဲန့ၣ် ပှၤကလုာ်မ့ၢ်အိၣ်ဘၣ်ဖဲလၢထံကီၢ်တဘ့ၣ်ဘ့ၣ် Russia ပှၤကလုာ်မ့ၢ်အိၣ်ဘၣ်ဖဲလၢထံကီၢ်တဘ့ၣ် Russia မ့ၢ်အဲၣ်ဒိးလဲၤလီၤကီၢ်တဲဝဲဒၣ် အဝဲယပှၤကလုာ်အိၣ်ဖဲ တၢ်ဆီၣ်တံၢ်မၤနၢၤအီၤ တၢ်ဆီၣ်ဘံၣ်ဆီၣ်ဘၢအီၤ ယကလဲၤပၢအီၤ သးဝဲလဲၤဒုးဝဲဒၣ် Ukraine န့ၣ် ဟ့ၣ်ဝဲဒၣ် reason ဒ်သိးလၢညါ အဝဲ Adolf Hitler လဲၤဒုးဝဲဒၣ် Slovakia န့ၣ် အ reason တၢ်တခါန့ၣ်လီၤမ့ၢ်နီၤ. ခဲကဲန့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်အံၤ မၤဒိၣ်ထီၣ်စဲးဖိနီၤ အဖျါတရှဲဘၣ်. ယမ့ၢ်တဲဒၣ်န့ၣ်မ့ၢ် ဟါလီၤခီန့ၣ် တၢ်ဖိသၣ်ဒူၣ်န့ၣ် အဝဲဟဲကထုးဖဲအံၤဒီးကပၤ အဝဲကဲနီၤဖဲနီၤ Munich Agreement နီၤ, တၢ်လၢ Munich Agreement န့ၣ် အိၣ်ထီၣ်သးတချုးလၢဟီၣ်ခိၣ်တၢ်ဒုးခံဘျီတဘျီ 1939 ကဲထီၣ်ဘၣ်နီၤ. အဝဲ 1938 ပြဿနာ အဝဲစးထီၣ်သးဖဲ 1938 အနီၢ်ကီၢ် အဝဲ တၢ်ဂ့ၢ်လၢအဂၤအိၣ်ဒီဒူၣ်စ့ၢ်ကီးလၢအဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးခံဘျီတဘျီ, ဒီးခဲခဲလၢပတဲဝဲဒၣ်ဘၣ်ဃးလၢ Donald Trump တဲဝဲဒၣ် swap land ဒီး EU ဘၣ်ယိၣ်ဝဲဒၣ် အဝဲဒၣ် Ukraine ဘၣ်ယိၣ်ဝဲဒၣ် လၢကလီၤဂာ်ဘၣ်ဖုးဝဲဒၣ်တၢ်တခါအံၤ ပကတဲသးလီၤဂာ်တလီၤမ့ၢ်နီၤ. ခီဖျိသးလၢဖဲအံၤဆၢကတီၢ် Munich Agreement န့ၣ် ပှၤခီၣ်ထံးခါန့ၣ်နီၤ လံာ်မဲာ်ဖျၢၣ်တခါအံၤ အဆံးပသံဒၣ်ဒီးတရှဲတလဲဘၣ်ပျးလီၤဝံၤ ကဲနီၤ ယဆိကမိၣ်သးလၢ Hitler ဒုး ပှၤသ့ၣ်ညါကိးဂၤဒဲးလီၤနီၤ. Munich န့ၣ် အကဲဝဲဒၣ်ဝ့ၢ်တဖျၢၣ်လၢ Germany ဖဲ1938 န့ၣ် အဝဲသ့ၣ်မၤဝဲဒၣ်တၢ်အၢၣ်လီၤလၢအကိးဝဲဒၣ် Munich Agreement. Munich Agreement န့ၣ် ဘၣ်မနုၤဃိလၢအဝဲသ့ၣ်ဘၣ်မၤဝဲဒၣ်လဲၣ်. ဖဲန့ၣ်ထံကီၢ်လၢအမ့ၢ်ဝဲဒၣ် ပှၤလၢအ sign ဝဲဒၣ်န့ၣ်နီၤ အိၣ်ဝဲဒၣ်ထံကီၢ်မတၤလဲၣ် ဖဲန့ၣ် နကထံၣ်ဝဲဒၣ်ပှၤ sign ဝဲန့ၣ် အိၣ်ဝဲဒၣ် Germany နီၤ, France နီၤ, ဘီဒ်န့ၣ် Italy နီၤ, United Kingdom နီၤ, ဘျီ Italy ပာ်စ့ၢ်ကီးဝဲဒၣ်န့ၣ်လီၤ. ဒီး တၢ်လီၢ်တတီၤလၢအဝဲသ့ၣ်ကိးဝဲဒၣ်လၢ Saterland နီၤ, Saterland လၢအိၣ်ဝဲဒၣ်လၢ Slovakia, Czechoslovakia နီၤ, Czechoslovakia ဖဲဖဲန့ၣ် ပှၤ ethnic နီၤ, ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နီၤ မျးကယၤအါကတၢၢ်န့ၣ် မ့ၢ်ဝဲဒၣ်ပှၤ Germany န့ၣ်လီၤ. အနီၢ်တမ့ၢ် Germany ကီၢ်ဘၣ်မ့ၢ်နီၤ, တမ့ၢ် Germany ကီၢ်ဘၣ်. ဒီးဖဲန့ၣ် Adolf Hitler နီၤ, Hitler ဖဲဖဲန့ၣ် တၢ်လၢ Adolf Hitler န့ၣ်နီၤ ဆၢကတီၢ်ဖဲန့ၣ် Germany ထံဖိကီၢ်ဖိကမျၢၢ်န့ၣ် ဃုထၢထီၣ်ဝဲဒၣ် Adolf Hitler န့ၣ် နာ်န့ၢ်ဝဲဒၣ်လၢအမ့ၢ်ဝဲဒၣ် leader တဂၤလၢအ strong, leader တဂၤလၢအဂံၢ်ဆူၣ်ဘါဆူၣ် နာ်န့ၢ်ဝဲဒၣ်ဒီး ဆိကမိၣ်ကပၢအဝဲသ့ၣ်မူနီၤ Hitler ထီၣ်ထီၣ် Hitler မၤလၢအပျးလီၤ စးထီၣ်တၢ်ဒုးတၢ်ယၤ အဝဲဒၣ် ဖဲလၢအဝဲသ့ၣ်ဃုထၢထီၣ်ဝဲ Hitler ဝံၤလီၢ်ခံန့ၣ်နီၤ တမ့ၢ်လၢအဒီသဒၢထံဖိကီၢ်ဖိကမျၢၢ်လၢၤဘၣ်နီၤ, အဝဲဆှၢဝဲဒၣ်ပှၤ Germany ဖိသ့ၣ်တဖၣ်န့ၣ် လၢဆူတၢ်ဒုးတၢ်ယၤ ဒုးအိၣ်ထီၣ်ဟီၣ်ခိၣ်တၢ်ဒုးခံဘျီဘျီ အ့ၣ်လိာ်သးဝးလိာ်သး, အဃိန့ၣ် တၢ်တခါအံၤပမ့ၢ်ခွဲးမ့ၢ်တဘၣ်ဒီး ပှၤကသးဟ့ဝဲဒၣ်ပှၤ Germany တုၤခဲခဲအံၤ ဘၣ်ဆၣ်သနာ်က့ဖဲန့ၣ်ဟီဒ်န့ၣ် Hitler အီၤဒ်န့ၣ်နီၤ နသုကဲယၤ နသုဃုထၢထီၣ်ယၤအဃိန့ၣ် ယကပၢသု ယကမၤဒ်လဲၣ် သုဘၣ်ပိာ်ယခံ, ဒီးအဝဲဖဲ အဝဲကွၢ်လီၤဝဲဒၣ် Czechoslovakia အကီၢ်လၢပကိးဝဲဒၣ် Sudetenland တၢ်လီၢ်အံၤန့ၣ် 3 million people ပှၤသၢကွဲၢ်ကွဲၢ်န့ၣ် မ့ၢ်ဝဲဒၣ် mainly နီၤ အမိၢ်ပလံၤမိၢ်ပှၢ်န့ၣ် မ့ၢ်ဝဲဒၣ်ပှၤ German န့ၣ်လီၤ. ပှၤ Germany လီၤအဃိလီၤ. ဖဲဖဲန့ၣ် Hitler တဲဝဲဒၣ်နီၤ အဝဲအံၤနီၤ န Sudetenland န့ၣ်နီၤ သုဘၣ်ဟ့ၣ်ယၤနီၤ သုဘၣ်ဒုးပၢယၤနီၤ ခီဖျိသးလၢပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤ German ဖိ ယပှၤကလုာ်န့ၣ်လီၤ. ဒီးယပှၤကလုာ်ဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Czechoslovakia ဖဲန့ၣ်နီၤ ဘၣ်တၢ်ဆီၣ်ဘံၣ်အီၤ ဘၣ်တၢ်ဆီၣ်ဘၢအီၤ ဘၣ်တၢ်မၤနၢၤ ဘၣ်တၢ်မၤဃီၣ် အဃိသတးန့ၣ် ယဘၣ်လဲၤပၢအီၤန့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢ သုမ့ၢ်တဒုးပၢဝဲဒၣ်ပှၤသ့ၣ်တဖၣ်အံၤဒီးလၢတၢ်လီၢ်လၢယဃ့ဝဲဒၣ် Centerland တခါအံၤဘၣ်န့ၣ် ယကမၤဝဲဒၣ်တၢ်ဆၢဆၢခီၣ်တကးန့ၣ်လီၤ. ဒီးပှၤပျံၤက့နီၤ တၢ်ဒုးတၢ်ယၤပှၤတလီၢ်ကီဘၣ် ဒီးဖဲန့ၣ် ဒ်သိးပတဲန့ၣ်မ့ၢ်နီၤ အဝဲသ့ၣ် set up ဝဲဒၣ် Munich Agreement ပကိးဝဲဒၣ်လၢ Munich Agreement ဖဲ Germany ဝ့ၢ်တဖျၢၣ်လၢ Munich န့ၣ် ဒီးပှၤလၢ Semi သ့ၣ်တဖၣ်ဒ်သိးမကပတဲဝဲဒၣ် Italy အဝဲဒၣ် Germany, United Kingdom, France ပၣ်စ့ၢ်ကီး ဒီးအဝဲဒၣ် German နီၤ ဖဲန့ၣ် အဝဲဒၣ် Hitler ဖဲန့ၣ်ဒီး ပှၤဆိကမိၣ်ဝဲဒၣ်လၢ Hitler န့ၣ် လီၢ်ကီဝဲဒၣ်ဖဲ Centerland Czechoslovakia ဖဲဖဲဒီးကဝံၤလီၤ. ဒီးပှၤမၤန့ၢ်အတၢ်အၢၣ်လီၤဝံၤလံ ဒီးအၢၣ်လီၤဝဲဒၣ်လၢတဘၣ်ဒုးတၢ်လၢၤဘၣ် တဘၣ်အၢ ခီပညီမ့ၢ်ယၤအံၤ ပှၤဒုးပၢနၤဒီးဝံၤလံမ့ၢ်ယၤ နပၢလီၤဆူဘၣ်န့ၣ် တလိၣ်နဒုးတၢ်ဘၣ် တလိၣ်နမၤလဲၢ်ထီၣ်တၢ်ဒုးဘၣ်မ့ၢ်ယၤ ဒီးဖဲန့ၣ် အဝဲသ့ၣ်မၤတၢ်အၢၣ်လီၤအီလီၤဝံၤကၠီလံ ဖဲ September 1938 န့ၣ် မၤသးဒ်လီၤ 1939 ဟီၣ်ခိၣ်တၢ်ဒုးစးထီၣ်အသီတဘျီဘျီလၢ အဝဲဒၣ် Germany လဲၤ စးထီၣ်ဝဲဒၣ်လၢ လဲၤခးဝဲဒၣ် Poland ဖဲန့ၣ်မ့ၢ်နီၤ အဝဲန့ၣ်န့ၣ်လၢ တၢ်အဒိတခါလၢ Europe ဒုးသ့ၣ်နီၣ်ထီၣ်က့ၤဝဲဒၣ် နနၤယၤပှၤမ့ၢ်ဂ့ၤ ပှၤလၢအဘၣ်ထွဲဘၣ်ဃးမ့ၢ်ဂ့ၤ ပှၤဒိတၢ်နၢ်တၢ်ကစီၣ်ဖိမ့ၢ်ဂ့ၤလၢ ခီပညီအဝဲအံၤလၢတၢ်ဒိဖိတခါလၢပတဘၣ်နာ်အီၣ်ဝဲဒၣ်ပှၤအၢပှၤသီလၢ အဟးဂူာ်ဝဲဒၣ်ပှၤထံပှၤကီၢ်ဒ်အံၤဘၣ်နီၤ အနီၢ်ကီၢ်န့ၣ် ပှၤအဝဲသ့ၣ်မၤဝဲဒၣ် Munich တၢ်အၢၣ်လီၤဖဲဝံၤလီၤန့ၣ်ဝံၤလီၤ သနာ်က့န့ၣ် အတဝံၤဘၣ်နီၤ ဖဲပိာ်ထွဲတၢ်ခွံခံ 1939 ဒီးဟီၣ်ခိၣ်တၢ်ဒုးခံဘျီစးထီၣ်လၢ Germany လဲၤခးဝဲဒၣ် လဲၤ attack ဝဲဒၣ် invade ဝဲဒၣ် Poland န့ၣ်လီၤ. အဃိသတးန့ၣ် အဝဲတမၤထွဲဝဲဒၣ်တၢ်အၢၣ်လီၤလၢ Munich တၢ်အၢၣ်လီၤဘၣ် ဒီးလဲၤခးဝဲဒၣ်တၢ်ဒီးဖဲန့ၣ် တၢ်ဒုးန့ၣ်စးထီၣ်သးလၢ Europe ဖဲန့ၣ်န့ၣ် စးထီၣ်သးလၢ Poland လဲၤဆီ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  Europe ဒီတဖၣ်န့ၣ် ကလီၤဝဲဒၣ်လၢအဝဲ Hitler စုပူၤလၢကၠီၣ်လီၤ. အအိၣ်တ့ၢ်ဝဲဒၣ်ထဲ Italy တဘ့ၣ်လီၤ ဖဲန့ၣ်နီၤ Italy န့ၣ် ကိးဝဲဒၣ်အမဲရကၤန့ၣ်လဲၤလူၤနီၤ ကိးကိးကိးအမဲရကၤဘျီဒီး အမဲရကၤဒီးအိၣ်ဒီးတၢ်သိၣ်တၢ်သီယဲနီၤ အဝဲသ့ၣ်န့ၣ် တအဲၣ်ဒိးမၤဘၣ်ထွဲဘၣ်ဃးတၢ်ဒုးယါဘၣ် ဒ်သိးယတဲထီဘိသိးန့ၣ်လီၤ သနာ်က့ဒီးလၢလီၢ်ခံကတၢၢ်န့ၣ်ဒီး အဝဲ လၢလီၢ်ခံကတၢၢ်န့ၣ်ဒီး Pearl Harbor လၢအမဲရကၤ air base ဖဲန့ၣ် ဖုခီၣ်လဲၤခးဘျီဒီး အမဲရကၤဟူးထီၣ်ဝဲဒၣ်န့ၣ်လီၤ. ဘျီန့ၣ် အမဲရကၤတပာ်တသ့လၢၤဘၣ်. ဘၣ်မနုၤဃိလဲၣ် တၢ်ပှၤဖုခီၣ်အီၤဒုးဖဲန့ၣ်ခါ အဝဲပီဝဲဒၣ်ဒီး Russia မ့ၢ်ဧါ လၢဒုးဖျိးသကိးဝဲဒၣ် Nazi န့ၣ်မ့ၢ်နီၤ လၢ Hitler အံၤန့ၣ် အဃိသတးန့ၣ်ဒီး အဝဲလဲၤခးဘၣ်စ့ၢ်ကီးဝဲဒၣ်အမဲရကၤ Pearl Harbor လီၤဒီး အဝဲကဲထီၣ်သးဖဲန့ၣ် ကိးညါလၢအမဲရကၤဝဲနုာ်လီၤ ဒီးလၢလီၢ်ခံကတၢၢ်ဒီး ဟီၣ်ခိၣ်တၢ်ဒုးခံဘျီဒီး အမဲရကၤနၢၤတၢ်ဒုး ဒီး Europe နၢၤက့ၤဝဲဒၣ်ဒီး ဖဲန့ၣ် အဝဲသ့ၣ်ဒုးအိၣ်ထီၣ်က့ၤဝဲဒၣ်မတၤဒုမတၤဒုတၢ်ကရၢကရိ ဒ်သိးလၢတၢ်ဒုးတၢ်ယၤသုတအိၣ်ထီၣ်လၢၤတဂ့ၤမ့ၢ်နီၤ. အဝဲအံၤလၢတၢ်အဒိဖိတခါလၢအလီၤဂာ်လီၤအသးဒ်သိးခဲခဲအံၤ Russia တဲဝဲ Ukraine အကီၢ်လၢယထီၣ်န့ၢ်သ့ၣ်တဖၣ်န့ၣ်န့ၣ် Luhansk ပှၤ Russia ဖိ Donetsk ပှၤ Russia ဖိ Crimea ပှၤ Russia ဖိ လိၣ်ဘၣ်ဝဲဒၣ်ယၤလၢယကပၢအီၤ အဃိန့ၣ် ယလဲၤပၢယပှၤကလုာ်လီၤ. တမ့ၢ်ယလဲၤ မၤနၢၤအီၣ်ဃီၣ်နသုနီတမံၤဘၣ်နီၤ ယပှၤကလုာ်အိၣ်ဖဲန့ၣ်န့ၣ် Ukraine ထံဖိကီၢ်ဖိသ့ၣ်တဖၣ်န့ၣ်နီၤ တဲဝဲဒၣ် မၤသံမၤဝီဝဲဒၣ်ပှၤ Russia ဖိ ဟ့ၣ်ဝဲဒၣ် reason အဃိန့ၣ် ယလဲၤဒုးလီၤ. ဒီးဒ်သိးလၢညါ Hitler နာ်က့န့ၣ် လီၤကီဝဲဒၣ် Czechoslovakia နာ်က့န့ၣ် တဲဝဲဒၣ်ဒ်န့ၣ် ဒီးပှၤမၤနၢၤတၢ်အၢၣ်လီၤ ဒီးပၢဒီးပၢဟံးဒီးဟံး ဘၣ်ဆၣ်သနာ်က့ အဝဲန့ၣ်တဝံၤဝဲဒၣ်ဖဲန့ၣ်ဘၣ် ကဆဲးလဲၤဝဲဒၣ်ဆူညါန့ၣ်လီၤ. အအံၤနာ်က့န့ၣ် Russia ဒီး Ukraine န့ၣ် တၢ်မ့ၢ် swap န့ၢ်အီၤ land ဝ့ၢ်ဝ့ၢ်ဝ့ၢ်န့ၣ် ဆိကမိၣ်လၢ Ukraine Putin န့ၣ် ကဝံၤဝဲဒၣ်ဖဲန့ၣ်ဘၣ် တဝံၤကဒီးဘၣ် Europe တနာ်ဘၣ် Europe တနာ်ဝဲဒၣ်နီတစဲးဘၣ်မ့ၢ်နီၤ အန့ၣ်တခါ ဒီးခဲခဲအံၤ အဝဲအံၤလၢတၢ်မၤအသးလၢ တၢ်စံၣ်စိၤတဲစိၤနီၤ သုမ့ၢ်လဲၤဖးက့ၤဝဲဒၣ်န့ၣ် ကအိၣ်ဝဲဒၣ်န့ၣ်လီၤ. နလဲၤကွၢ်လၢ Wikipedia အိၣ်ခဲလၢာ်ခဲဆ့လီၤ. လိၣ်လၢနဖးကကဲလီၤနီၤ ဒီဒူၣ်ဒီထၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် detail အိၣ်ရၣ် လၢတခါတခါဒၣ်ဝဲစုာ်စုာ်မ့ၢ်နီၤ အဝဲအံၤ fail လံနီၤ ပှၤ Europe ထံကီၢ်တနီၤဖဲန့ၣ်န့ၣ် လၢမၤဘၣ်ဝဲတၢ်အၢၣ်လီၤလၢ Munich တၢ်အၢၣ်လီၤန့ၣ် fail ဝဲဒၣ် လၢလီၢ်ခံကတၢၢ်ဒီးဟီၣ်ခိၣ်တၢ်ဒုးခံဘျီဘျီကဲထီၣ်အသးန့ၣ်လီၤ. ဒီးခဲအံၤယကလဲၤဝဲဒၣ်လၢဟီၣ်ခိၣ်တၢ်ဒုးတၢတဘျီတစဲးဖိနီၤ ယကဒုးသ့ၣ်နီၣ်လိာ်သးတစဲးဖိ ကဲ ဟီၣ်ခိၣ်တၢ်ဒုးတၢတဘျီန့ၣ် ဖဲန့ၣ်ဆၢကတီၢ်န့ၣ် ကဲဝဲဒၣ်ကီၢ်ခိၣ်လၢအမဲရကၤန့ၣ် မ့ၢ်ဝဲဒၣ် Woodrow Wilson နီၤ Woodrow Wilson န့ၣ် အဝဲမ့ၢ်ဝဲဒၣ်ကီၢ်ခိၣ်တဂၤလၢန့ၢ်ဘၣ်စ့ၢ်ကီးဝဲဒၣ် Nobel Peace Prize လၢ တၢ်ဟ့ၣ်လၤကပီၤအီၤ ခီဖျိသးလၢအဝဲဒုးအိၣ်ထီၣ်ဝဲဒၣ် the League Nation နီၤ the League of Nation တၢ်တခါအံၤယတဲဝံၤမဟါတဘျီလံ League of Nation န့ၣ် ဖဲအံၤ the League of Nation ကဲခဲခဲန့ၣ် ပကမၤလီၤတံၢ်က့ၤဝဲဒၣ် date တစဲးဖိနီၤ ဘၣ်မနုၤဃိလၢကီၢ်ခိၣ် 1913 21 နီၤ အဝဲပၢဒၣ် ကီၢ်ခိၣ် Woodrow Wilson န့ၣ် တဲဝဲဒၣ်လၢအဒုးအိၣ်ထီၣ်ဝဲဒၣ် the League of Nation အခီပညီန့ၣ် မ့ၢ်တၢ်မနုၤလဲၣ်. အဒ်သိးလၢဟီၣ်ခိၣ်တၢ်ဒုးတဘျီဝံၤလီၢ်ခံန့ၣ် အဝဲဒုးအိၣ်ထီၣ်ဝဲဒၣ် League of Nations လၢကမၤမုာ်မၤခုၣ်ဟီၣ်ခိၣ် ကထုးဃူထုးဖိးက့ၤဟီၣ်ခိၣ် တၢ်ဒုးတၢတဘျီဝံၤနီၤ ဖဲတခါဘၣ်တၢ်ဒုးတၢတဘျီဝံၤန့ၣ်နီၤ အဝဲဒုးအိၣ်ထီၣ်ဝဲဒၣ် League of Nations ဒ်သိးလၢ တၢ်သုတအ့ၣ်လိာ်တိၢ်လိာ်သးတဂ့ၤနီၤ ကဒုးအိၣ်ထီၣ်ဒၣ် peace မ့ၢ်နီၤ လၢဟီၣ်ခိၣ်လၢ peace အဃိန့ၣ် အဒုးအိၣ်ထီၣ်ဒၣ် the League of Nations မ့ၢ်ဝဲဒၣ် governmental ပဒိၣ်တဖု လၢကကွၢ်ထွဲဝဲဒၣ်ဟီၣ်ခိၣ် ဒ်သိးလၢတၢ်အ့ၣ်လိာ်ဆိးက့ၤ ဟီၣ်ခိၣ်တၢ်ဒုးခံဘျီတအိၣ်တဂ့ၤ သၢဘျီတဂ့ၤ လွံၢ်ဘျီအိၣ်တဂ့ၤ ကကန့ၣ်မ့ၢ်နီၤ အဝဲမ့ၢ်ဝဲဒၣ်ကီၢ်ခိၣ်တဂၤလၢဒုးအိၣ်ထီၣ်ဝဲဒၣ်န့ၣ်လီၤ. ခဲခဲပကက့ၤကွၢ်ဝဲဒၣ်စဲးဖိ ဟီၣ်ခိၣ်တၢ်ဒုးတၢတဘျီစးထီၣ်သးဖဲ1914 တုၤလၢ1918 3 နံၣ် 4 နံၣ်အတီၢ်ပူၤမ့ၢ်နီၤ အဃိန့ၣ် တၢ်ဒုး ဟီၣ်ခိၣ်တၢ်ဒုးတၢတဘျီန့ၣ် အဝဲဒၣ်ဖဲ1918 မ့ၢ်ဧါ ဒီးဖဲဖဲန့ၣ် အဝဲ ကီၢ်ခိၣ်တဂၤအံၤန့ၣ် 1919 တဘျီဃီန့ၣ် အဝဲတ့ထီၣ်ဝဲဒၣ် ပကိးဝဲဒၣ် the League of Nations governmental တဖုလၢ ကဖီၣ်ဂၢၢ်ဖီၣ်ကျၢၤဝဲဒၣ်ဟီၣ်ခိၣ်တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့သုတအိၣ်လၢၤတဂ့ၤမ့ၢ်နီၤ လၢတၢ်ဂ့ၢ်စဲးန့ၣ်အဃိန့ၣ် အဝဲန့ၢ်ဘၣ်ဝဲဒၣ် Nobel Peace Prize တဘျီဃီလီၤနီၤ ဖဲအဝဲ18 ဝံၤ 19 န့ၣ် အဝဲတ့ထီၣ်ဝဲဒၣ်တဘျီဃီ ဒီးမၤလဲၤမၤက့ၤလီၤ မၤလဲၤမၤက့ၤဒီး 1939 ဒီး ဟီၣ်ခိၣ်တၢ်ဒုးခံဘျီဘျီစးထီၣ်ကဒီးန့ၣ်လီၤ. အဃိန့ၣ် League of Nations န့ၣ် က့ၤန့ၣ် တၢ်သိၣ်တၢ်သီမတၤတဂၤမးတလုၢ်ထွဲဘၣ် ပှၤတကနၣ်ဃုာ်နီတဂၤအဃိန့ၣ် ပိာ်ထွဲထီၣ်ဒီးဝဲဒၣ်ခံန့ၣ်လီၤ. ကဲ ဟီၣ်ခိၣ်တၢ်ဒုးခံဘျီဘျီန့ၣ် 1938 စးထီၣ်သးနီၤ ပြဿနာ စးထီၣ်သးနီၤ သနာ်က့ခးလိာ်သးနီၢ်ကီၢ်န့ၣ်လၢ1939 ဒီးဝံၤဝဲဒၣ်လၢ1945 September 2 သီန့ၣ်လီၤ. ဖဲဖဲန့ၣ်ဒီး 1945 September October မး October န့ၣ် ဖဲဖဲန့ၣ် United Nations တ့ထီၣ်ဝဲဒၣ်တၢ်ကရၢကရိတဘျီဃီန့ၣ်လီၤနီၤ. United Nations ပဒိၣ်တဖု အတ့ထီၣ်အသးလၢ New York ဖဲန့ၣ် ဖဲ1945 October 24 သီန့ၣ်လီၤ. ဟီၣ်ခိၣ်တၢ်ဒုးခံဘျီဝံၤတဘျီဃီ အဝဲသ့ၣ်န့ၣ်ခံန့ၣ် တ့ထီၣ်စ့ၢ်ကီးဝဲဒၣ် UN ဒ်သိးလၢမတၤလီၤ UN န့ၣ် အခီပညီမတၤလီၤ UN ဒ်သိးလၢပဒိၣ်တဖုလၢ ကဖီၣ်ဂၢၢ်ဖီၣ်ကျၢၤဝဲဒၣ်ဟီၣ်ခိၣ်ချၢအံၤ သုတအ့ၣ်လိာ်သးတဂ့ၤ peace မ့ၢ်ဧါ အ့ၣ်လိာ်သးတဂ့ၤ ထိလိာ်သးတဂ့ၤ ဘှါဝဲဒၣ် ပြဿနာ ကသံအဂီၢ် အဂီၢ်န့ၣ်ဒီး ပှၤဒုးအိၣ်ထီၣ်စးထီၣ်ဒုးအိၣ်တၢ်တဘျီဃီလီၤ တမၤယံာ်မၤနီၢ်သးဘၣ်နီၤ September 2 သီ ဟီၣ်ခိၣ်တၢ်ဒုးခံဘျီဝံၤ October UN တ့ထီၣ်သးတဘျီဃီလီၤ လၢအမဲရကၤနီၤ တၢ်ခဲလၢာ်ခဲဆ့န့ၣ် အဝဲစးထီၣ်သးလၢအမဲရကၤန့ၣ်လီၤ. ဒီးအဝဲ ဖဲဖဲန့ၣ်ဒီး မၤသးကလီၤ တုၤခဲခဲအံၤန့ၣ် UN တၢ်သိၣ်တၢ်သီ မတၤတဂၤပိာ်ထွဲလီၤ UN တ့ထီၣ်သးဝံၤလီၢ်ခံန့ၣ် မ့ၢ် UNSC မ့ၢ် UNGA UNACR UN မး UN UN အိၣ်ဒီဒူၣ်ထၢဒံး ဒီးဒ်လဲၣ်ဒ်လဲၣ် United Nations န့ၣ် ဒုးအိၣ်ထီၣ်ဝဲဒၣ်ဒ်သိးလၢ ဟီၣ်ခိၣ်ချၢဖျၢၣ်အံၤန့ၣ် ဆူမဲာ်ညါန့ၣ် ပှၤသုတအ့ၣ်လိာ်သးဒီးတၢ်သိၣ်တၢ်သီမနုၤဘၣ်ပိာ်ထွဲဘၣ်မၤလိမ့ၢ်ဧါ ဘၣ်မၤထွဲဒ်သိးလၢသုတခးလိာ်သးတဂ့ၤ ဘၣ်ဆၣ်သနာ်က့ဒီးဖဲမၤသးကလီၤ ခးဒူၣ်ခးဂုာ်တဖုဂုာ်မ့ၢ်ဧါ အဝဲပျံၤတၢ်တဖုပျံၤနီၤ စံၣ်တဖုစံၣ် အဝဲအံၤလၢ ဒ်သိးလၢတၢတဘျီအသိး ကီၢ်ခိၣ်တဂၤတ့ထီၣ်ဝဲဒၣ် the League of Nations နာ်က့န့ၣ် ဆိကမိၣ်ဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီတအိၣ်ထီၣ်ဘၣ်နာ်က့အိၣ်ထီၣ် ဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံတဘျီဃီန့ၣ် UN အမဲရကၤန့ၣ် တ့ထီၣ်ကဒီးဝဲဒၣ် United Nations ဒ်သိးလၢ ခဲခဲအံၤန့ၣ် ဟီၣ်ခိၣ်တၢ်ဒုးသၢဘျီဒုးတအိၣ်ထီၣ်ဒံးဘၣ် သနာ်က့တၢ်ဒုးဖးဒိၣ်ဒုးအိၣ်ဝဲဒၣ် ပထံၣ်ဝဲဒၣ်လၢ Russia ဒီး Ukraine ဒီးတၢ်ဒုးအဝဲတဂၤတတီၤစ့ၢ်ကီးလၢပထံၣ်ဝဲဒၣ်လၢ Gaza စ့ၢ်ကီးန့ၣ်လီၤ. ဒီးကဲ1945နီၤ ဖဲဖဲန့ၣ် ပှၤတ့ထီၣ်ဝဲဒၣ် UN တၢ်ကရၢကရိတဖု ဒီးလၢ1942 ပိာ်ထွဲဒၣ်ခံလွံၢ်နံၣ်ဝံၤအလီၢ်ခံ လါအ့ဖြ့ၣ်လၢမ့ၢ်ဝဲဒၣ် NATO နီၤ North Atlantic Treaty Organization member ဟဲဝဲဒၣ်လၢ Europe ဘၣ်ဆၣ်သနာ်က့န့ၣ် ပှၤလၢအဝဲဒၣ် founder ပှၤလၢအထီၣ်ဖိးလီၤခိၣ်ဒီးတီၢ်ဘိၣ်သကိးန့ၣ် အမဲရကၤတပၣ်တသ့ဘၣ် လၢအမဲရကၤစ့ၢ်ကီးန့ၣ်လီၤ. NATO န့ၣ် တ့ထီၣ်သးစ့ၢ်ကီးလၢ Washington DC 1949 လါအ့ဖြ့ၣ်ဖဲဖဲန့ၣ် လၢဖဲဖဲန့ၣ် စးထီၣ်သးလၢကီၢ်ဆၣ်ဘ့ၣ်လီၤ အတအိၣ်ဝဲဒၣ်ဘ့ၣ်20 30 ဒ်သိးခဲကဲဘၣ်မ့ၢ်နီၤ အဒုးအိၣ်ထီၣ်ဝဲဒၣ် NATO မ့ၢ်ဒၣ်မနုၤလီၤ ဒ်သိးလၢ Europe တခီပၤန့ၣ် လၢလီၢ်ခံတၢ်သုတဟဲဒုးလီၤတဂ့ၤ တၢ်သုတခးလီၤတဂ့ၤ NATO န့ၣ် ဟူးဂဲၤဝဲဒၣ်လၢ security တခီပၤမ့ၢ်နီၤ defense security တခီပၤ ဒီးထံရူၢ်ကီၢ်သဲးတခီပၤ ဒ်သိးလၢဒုၣ်ဒါသုတဟဲဒုးအီၤလၢၤတဂ့ၤ ဒီးဒ်သိးလၢကဖီၣ်ဂၢၢ်ဖီၣ်ကျၢၤဝဲဒၣ်ထံကီၢ်သ့ၣ်တဖၣ်န့ၣ် ဟီၣ်ခိၣ်တၢ်ဒုးသၢဘျီဘျီသုတအိၣ်လၢၤတဂ့ၤ အဃိန့ၣ် UN NATO ဟူးဂဲၤဝဲဒၣ်လၢ ဆူမဲာ်ညါဟီၣ်ခိၣ်တၢ်ဒုးသၢဘျီဘျီသုအိၣ်ထီၣ်တဂ့ၤန့ၣ်လီၤ. ဘၣ်ဆၣ်သနာ်က့မၤသးဒ်လီၤ NATO မၤသးဒ်လီၤ UN မၤသးဒ်လီၤ ပထံၣ်လီၤ ပနၢ်ဟူလီၤကိးမုၢ်နံၤဒဲးမ့ၢ်နီၤ မ့ၢ်မတၤဒုးအသိၣ်အသီလီၤ မ့ၢ်မတၤတဂၤကွၢ်ထွဲလီၤ မတၤတဂၤကနၣ်ထွဲလီၤ ပထံၣ်ဝဲဒၣ်လၢတၢ်အိၣ်သးခဲမုၢ်မဆါတနံၤညါအံၤ ပသ့ၣ်ညါလီၤမ့ၢ်နီၤ အအံၤတခါလၢပိာ်ထွဲထီၣ်အခံ အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး လၢတၢ်အိၣ်သးမုာ်ကတခါ ပတဲဝဲဒၣ်လီၤဂာ်လီၤအသးလၢ ကဒုးအိၣ်ထီၣ်ဘၣ်ဖုးဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီဧါ တသ့ၣ်ညါဘၣ် မ့ၢ်အိၣ်ထီၣ်ဘၣ်ဖုးခီဒုန့ၣ် ကဲ ဟီၣ်ခိၣ်တၢ်ဒုးသၢဘျီဝံၤလံ မ့ၢ်မတၤဒုးကရၢကရိကဟဲပၢၢ်ထီၣ်ဒီးလီၤ ခဲကိးလၢဟီၣ်ခိၣ်တၢ်ဒုးလွံၢ်ဘျီသုတအိၣ်တဂ့ၤန့ၣ် မတၤဒုးကပၢၢ်ထီၣ်လဲၣ် ပတသ့ၣ်ညါဘၣ်မ့ၢ်နီၤ အဝဲတခါလၢပတဲန့ၢ်လိာ်သးအ detail တစဲးဖိ ပှၤလၢအဒုးဂုာ်ကျဲးစၢးဒုးအိၣ်ထီၣ်တၢ်ကရၢကရိ ဒ်သိးလၢဟီၣ်ခိၣ်ချၢတဖျၢၣ်သုတဒုးလိာ်သးတဂ့ၤ အ့ၣ်လိာ်သးတဂ့ၤ ဘၣ်ဆၣ်သနာ်က့ဒီး ခဲကဲဒီးဘူးထီၣ်ဘူးထီၣ်လၢသၢဘျီတဘျီဒီးလံ သၢဘျီတဘျီမ့ၢ်ဝံၤလၢလွံၢ်ဘျီဘျီသ့ၣ်ညါဘၣ် ဒီးကဲဒ်လဲၣ်ဒ်လဲၣ်ဂ့ၤဒီး ခဲခဲအံၤန့ၣ်နီၤ လၢ15 သီကဘၣ်ဝဲဒၣ်အံၤန့ၣ် Zelenskyy Ukraine ကီၢ်ခိၣ်တဲဝဲဒၣ်ဒ်အံၤနီၤ အဝဲ အတဲဝဲဒၣ်လၢ ခဲခဲအံၤန့ၣ် Russia န့ၣ် အဝဲအိၣ်ကတီၤထီၣ်ဝဲဒၣ်အသး လၢကခးဖးဒိၣ်ဒၣ်အသီတဘျီ, တချုးဝဲဒၣ်လၢ 15 သီဘၣ်လၢ Putin ဒီး Donald Trump ကထံၣ်လိာ်သးလၢမဲာ်သကိးမ့ၢ်ဘၣ်န့ၣ်လီၤ. အဝဲန့ၣ် Zelenskyy တဲဝဲဒၣ်သပှၢ်ကတၢၢ်လီၤ. ဒီးတဲဝဲဒၣ်လၢ ဒ်န့ၣ် ဘၣ်ဆၣ်သနာ်က့ အတဟ့ၣ်ဝဲဒၣ် အ detail ခဲလၢာ်ခဲဆ့ဘၣ်. သနာ်က့န့ၣ် အထံၣ်န့ၢ်ဝဲဒၣ် Russia တၢ်ဟူးတၢ်ဂဲၤလၢကခးဖးဒိၣ်ဒၣ်အသီတဝီ နီၢ်ကီၢ်ဒုးခးဒုးခးကိးမုၢ်နံၤလီၤ ခဲခဲတခးဘၣ်တမ့ၢ်ဘၣ်ခးလီၤနီၤ ထဲမဟါကအုတနံၤန့ၣ် ခးတၢ်လီၢ် 140 ဘျဲၣ်ညါဒီး အဝဲဒၣ် Putin ဝဲလဲၣ် Donald Trump နာ်က့ တဲဝဲဒၣ်ကစီဒီး သ့ၣ်ညါခဲခဲန့ၣ် ကိးမုၢ်နံၤဒဲးန့ၣ် ထံၣ်ဘၣ်ဒီးနၢ်ဟူဝဲဒၣ်တၢ်ကစီၣ်ပာ်ဖျါဒၣ် Russia န့ၣ် ဟံးန့ၢ်ဝဲဒၣ် Ukraine တၢ်လီၢ်လၢရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် အါထီၣ်အါထီၣ် အဃိန့ၣ် သးဘၣ်ကတိၤတၢ်ဒီး Putin ဒီးသးကဘၣ်တဲဘၣ်ဃးဝဲဒၣ်လၢ Sweden land တၢ်ဆီတလဲဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ်လီၤ. ဒီးခဲခဲအံၤန့ၣ် Zelenskyy တဲဝဲဒၣ်လၢ အဝဲအံၤတၢ်အိၣ်သးတခါအံၤန့ၣ် မ့ၢ်သုဆိကမိၣ်ကဲလဲၣ်မ့ၢ်နီၤ ပှၤလၢအအဲၣ်ဒိးကတိၤဝဲဒၣ်တၢ်မုာ်တၢ်ခုၣ် ပှၤလၢအဲၣ်ဒိးမၤဝဲဒၣ်တၢ်ဒုးတၢ်ယၤန့ၣ် အတၢ်ဟူးတၢ်ဂဲၤမၤသးဒ်ဧါနီၤ. ဒ်သိးပတဲန့ၣ် အကီၢ်ခိၣ်မ့ၢ်လဲၤထံၣ်လိာ်သးလၢတၢ်လီၢ်ခံန့ၣ် အပျဲၢ်ကခးလီၤ ဒီးကခးဆူန့ၣ်အလီၢ်လီၤ. ဒီးပှၤလၢအမ့ၢ်အဲၣ်ဒိးဝဲဒၣ်တၢ်မုာ်တၢ်ခုၣ်ကဒုး ယဆိကမိၣ်သးလၢကဘၣ်မၤစှၤလီၤတၢ်ခးစ့ၢ်ကီးလီၤမ့ၢ်နီၤ. ဒီးပှၤဂၤစ့ၢ်ကီးတဲဝဲဒၣ်န့ၣ် အဝဲအံၤမ့ၢ်ဝဲဒၣ်တၢ်အိၣ်သးခံခါလၢအလီၤဆီလိာ်သးနီၤ တကပၤအီၤဒုးဒီး ပှၤကွၢ်ဝဲဒၣ်ဖျါအါ Putin ဒုးကတီၤသးလံလၢကမၤဝံၤတၢ်ဒုးလီၤ. သနာ်က့တၢ်လီၢ်ခံအီၤဒုးဒီး ဟူးဂဲၤဒီးဝဲဒၣ်တမျိုးက့ တခါဒ်လၢပှၤဂဲၤထံဂဲၤကီၢ် ပှၤဂဲၤထံရူၢ်ကီၢ်သဲး ပှၤဂဲၤတၢ်ဒုးတၢ်ယၤသ့ၣ်ညါဘၣ်မ့ၢ်နီၤ. ဒီး Putin န့ၣ် အဝဲ တၢ်လၢ Russia န့ၣ် အဝဲ ခဲခဲန့ၣ် အဝဲသ့ၣ်ဆိကမိၣ်ဒိၣ်လီၤအသး အသ့ၣ်ညါလီၤအသးက့ တၢ်ထၣ်ဆူတၢ်ဝဲအိၣ်ဒီဒူၣ်လၢ stock ပူၤန့ၣ် လၢသးတထုးထီၣ်ဖျါဘၣ်အိၣ်ဒီဒူၣ်ဒံး လၢတဲဖျါန့ၣ်အိၣ်ဒံးလၢစှၤလီၤ. ဒီးယအိၣ်ဒီးတၢ်စုတၢ်ဝဲလၢ မ့ၢ်ဝဲဒၣ် nuclear န့ၣ်က့န့ၣ် အါကတၢၢ်စ့ၢ်ကီးန့ၣ်လီၤ. အဝဲသ့ၣ်ညါလီၤသးလၢအ strong ဒီးအဂံၢ်ဆူၣ်မးခဲခဲန့ၣ် အဃိသတးန့ၣ်ဒီး အဝဲပှ့ၤတၢ်ဆၢကတီၢ်ဒ်သိးပတဲန့ၣ်မ့ၢ်နီၤ အဝဲအံၤတခါလၢပတဲဘၣ်သးတဟါညါအံၤ ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်တခါအံၤန့ၣ်လီၤ. သမူသကိးသ့ၣ်မ့ၢ် ဟီၣ်ခိၣ်တၢ်ဒုးသၢဘျီကဘၣ်လၢပကၠိ ကဘၣ်ဖဲလဲၣ်တကၠိဒ်ပသ့ၣ်ညါဘၣ် လၢပိၢ်စၢ်အဝဲအံၤဒုးကဘၣ်ဒီးကဘၣ်တဟါတဘျီဘျီ မ့ၢ်ဘၣ်ဖဲလဲၣ်ဘျီတသ့ၣ်ညါဘၣ်. ဒီးဟီၣ်ခိၣ်တၢ်ဒုးသၢဘျီတဘျီအံၤဒုး ဒီး nuclear အဖျၢၣ်တကလးဘျဲၣ်လၢဟီၣ်ခိၣ်ဝဲဒုး ခးရ့ၣ် မ့ၢ်ခးဒုး ကစၢ်န့ၢ်ဒံးလၢတဘျီခံတဘျီတမ့ၢ်နီၤ. ခံဘျီတဘျီန့ၣ် ဘၣ်ဒီးထံကီၢ်လၢအအိၣ်ဒီး nuclear မးဒီး ပှၤခး nuclear အိၣ်အမဲရကၤတဂၤဒီး ခးဝဲဒၣ် atomic bomb န့ၣ် တၢ်ခံဖျၢၣ်ဒီး ပှၤပျံၤတီၢ်တုၤခဲခဲအံၤနီၤ ပှၤဂဲၤလိာ်ဂဲၤပျုၢ်ဂဲၤဆှးသပှၢ်ဒီးခဲခဲအံၤဒၣ် တၢ်ဖျၢၣ်တကလးဘျဲၣ်န့ၣ် ခးဂၤဖျၢၣ်ဖျၢၣ်ဒုးလွဲၤလံဒ်သိးပတဲန့ၣ်မ့ၢ်နီၤ. အဝဲအံၤလၢပတဲတၢ်အိၣ်သးနီၤ တဲသးတကဲးတမှဲၤတမူတကိးသ့ၣ် ပကထံၣ်လိာ်သးလၢခဲမုၢ်ဆ့ၣ်ကအု တၢ်ကစီၣ် update တၢ်န့ၣ်လီၤ. ဟါညါဒုးပကတဲဘၣ်စၢၤပှဲၤပှဲၤအံၤ တၢ်ဘျုးဒိၣ်မးလီၤ. တၢ်ဘျုးကိးဂၤဒဲးလၢပှၤလၢအဒိကနၣ်